တၢ်ဆိကတၢၢ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်နၤဒီးကတီၢ် ဒီတနၤညါ ပမ့ၢ်ပှၤ ပမ့ၢ်ဘၣ်ပဝဲမုာ်မုာ်ခုၣ်ခုၣ် ဒိၣ်ကတၢၢ် ပဒိးန့ၢ်ဘၣ်ဒံးတၢ်ဆၢကတီၢ်တၢ်ခွဲးတၢ်ယာ် လၢမုၢ်ဂီၤဒီးကတီၢ်နၣ်ရံၣ်အဃိသတးဒီး အလီၢ်လၢဘၣ်စံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. တၢ်ဆိကတၢၢ်န့ၣ် ပကဆၢဂ့ၤဆၢဝါသကိးပကစၢ်ယ့ၣ်ၡူးခရံာ်သးဘိ လၢနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢန့ၣ်လီၤ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. ဒ်န့ၣ်အသိး ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပဒီပုၢ်ဒီဝဲၢ်လၢအိၣ်လၢသရိာ်စီဆှံအပူၤသ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိးလၢဟံၣ်လၢဃီမ့ၢ်ဂ့ၤ, လၢထံဂုၤကီၢ်ဂၤမ့ၢ်ဂ့ၤ, လၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤ, ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ ကိးဒံနီၢ်ဂၤဒဲးန့ၣ်တက့ၢ်. မ်ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်လၢသုလိၤထူထူတီတီန့ၣ်တက့ၢ်. ယကဖးထီၣ်လံာ်စီဆှံတတီၤ, ဒီးပကစးထီၣ်ပတၢ်ဘူၣ်တၢ်ဘါ လၢတၢ်ထုကဖၣ်စ့ၢ်ကီးန့ၣ်လီၤ. လံာ်ယၤကိာ်အဆၢဒိၣ် 4 အဆၢဖိ 8, သုးဘူးသုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအိၣ်လီၤ. လံာ်ယၤကိာ်အဆၢဒိၣ် 4 အဆၢဖိ 8, သုးဘူးသုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအိၣ်လီၤ. ပဃ့ဘါထုကဖၣ်. ယွၤပကစၢ်ဧၢ, လၢသးဒီဖျၢၣ်ပစံးဘျုးနၤဒိၣ်မးန့ၣ်လီၤ. မုၢ်နၤဒီတကတီၢ်ညါ နပုၢ်မ့ၢ်ပှၤ, ပမ့ၢ်ဘၣ်ပဝဲမုာ်မုာ်ခုၣ်ခုၣ် ပဝဲထီၣ်ပှဲၤဒီးတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့ ဒ်အကြၢးဒီးပနီၢ်ကစၢ်ဒၣ်ပဝဲ, အဒိၣ်ကတၢၢ် နဟ့ၣ်ဒံးပှၤမုၢ်နံၤဃံလၤတနံၤညါအံၤ, လၢပကအိၣ်မူလဲၤက့ၤဖံးမၤဘၣ်ဒံးတၢ်အဃိသတးဒီးတၢ်ဘျုးဒိၣ်မးန့ၣ်လီၤ. လၢဂီၤဒီးကတီၢ်နၣ်ရံၣ်ခဲအံၤစ့ၢ်ကီး, ပဝဲယွၤပှၤဂီၢ်မုၢ်သ့ၣ်တဖၣ်, တချုးဒံးလၢပလဲၤဆူပတၢ်ဖံးတၢ်မၤ, ဒီးတနီၤခီဖျိလၢတၢ်ဟဲက့ၤဒီးဟံးန့ၢ်က့ၤတၢ်အိၣ်ဘှံးအိၣ်သါအကတီၢ်ဒီး, ပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢပကရ့လိာ်ဘၣ်ပသးဒီးနၤအဃိဒီးတၢ်ဘျုးဒိၣ်မးန့ၣ်လီၤ. ယွၤပကစၢ်ဧၢ, အိၣ်ဒီးပှၤ ပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤ, စးထီၣ်လၢခီၣ်ထံးအခၢၣ်သးကတၢၢ်, နကလုၢ်ကထါတၢ်သူၣ်ဝံၣ်သးဆၢ တၢ်ထုကဖၣ်သကွံာ်ကညး, တၢ်လၢကသီၣ်ထီၣ်ခဲလၢာ် ကမ့ၢ်တၢ်လၢဘၣ်နသး ကတုၤထီၣ်ဘၣ်ဆူနအိၣ်, ဒီးကဟဲလီၤစိာ်န့ၢ်က့ၤပဝဲကိးဒံနီၢ်ဂၤဒဲးဒီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, အဒိၣ်ကတၢၢ်ဆိၣ်ဂ့ၤဘၣ်စ့ၢ်ကီးဒံး ပတၢ်ဘူၣ်တၢ်ဘါတဘျီညါအံၤ, ပှၤလၢကဆှၢပှၤလၢစီၤသးဘိယွၤခီၣ်ထံးမဲာ်ညါ, ဆိၣ်ဂ့ၤဘၣ်ပသရၣ်လၢကလုာ်လၢပှၤလၢကစၢ်ယွၤအကလုၢ်ကထါ, ဖှူအီၤလၢနသးမုာ်စီဆှံ, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံးပသရၣ်မုၣ် လၢကွၢ်ထွဲန့ၢ်ပှၤစဲးဖီကဟၣ်မ့ၢ်ဂ့ၤ, ပပုၢ်လၢဒိးန့ၢ်ပှၤတၢ်ဂီၤဒီးဒ့န့ၢ်ပှၤတၢ်သ့ၣ်တဖၣ်စ့ၢ်ကီး, ကစၢ်သးဘိယွၤဧၢ, ဆိၣ်ဂ့ၤဘၣ်အီၤန့ၣ်တက့ၢ်. ဒိၣ်ကတၢၢ်ဆိၣ်ဂ့ၤဘၣ်စ့ၢ်ကီးဒံး တၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤ, လၢခီၣ်နၢၣ်ရှ့ၣ်ဒ်န့ၣ်အသိး မ့ၢ်ဖးဆါသ့ၣ်တဖၣ်ကဘၣ်လီၢ်ဘၣ်စးဝဲမ့ၢ်ဂ့ၤဒ်လဲၣ်, မ့ၢ်ဒၣ်နစုအတၢ်ဘၣ်တ့လီၤ, ဟးဂီၤဝဲသ့လီၤ, ပံာ်ဝဲသ့လီၤ. ဘၣ်ဆၣ်သနာ်က့ဒီးကစၢ်သးဘိယွၤဧၢ, တၢ်ရ့ဒိၣ်လၢပကနၢ်ဟူဘၣ်နကလုၢ်ကထါရှဲရှဲလဲလဲအဂီၢ်န့ၣ်, ဝံသးစူၤဆိၣ်ဂ့ၤဒီးမၤစၢၤဘၣ်ပှၤန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး, လၢအိၣ်လၢတၢ်လီၢ်ဖဲအံၤမ့ၢ်ဂ့ၤ, လၢတၢ်လီၢ်အါပူၤအါတီၤလၢတၢ်ဘူၣ်သကိးဘါသကိးယွၤအဂီၢ်စ့ၢ်ကီး, ကစၢ်သးဘိယွၤကဆိၣ်ဂ့ၤအီၤ, ကစၢ်သးဘိယွၤကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲး အဒိၣ်ကတၢၢ် ကနၢ်ဟူဘၣ်စ့ၢ်ကီး ကစၢ်သးဘိယွၤအကလုၢ်ကထါရှဲရှဲလဲလဲအဂီၢ်န့ၣ်, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး ပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤ, ပဒိးပၢဒိးအးလီၤလၢနစုပူၤန့ၣ်လီၤ. ပၢပၢဆှၢခုကယာ်အီၤဒံးတၢ်ဘၣ်နသး, ပဃ့ခီဖျိပကစၢ်ယ့ၣ်ၡူးခရံာ်မ့ၢ်လီၤပာ်လၢမူခိၣ်ဧၢ, အၤမ့ၣ်. မုၢ်ဂီၤဒီးကတီၢ်နၣ်ရံၣ်ခဲအံၤ, လၢတၢ်သးဝံၣ်စံးထီၣ်ပတြၢၤသကိးကစၢ်ယွၤအဂီၢ်န့ၣ်, ပထါသးဝံၣ်အနီၣ်ဂံၢ်တုၤဝဲဒၣ်ဖဲ ထါအသီ 272, ထါသးဝံၣ်အသီ 272, တၢ်သးဝံၣ်သဆၣ်ထီၣ်, ထါအသီ 272, တၢ်သးဝံၣ်သဆၣ်ထီၣ်, ပကွဲမုာ်ဘၣ်စ့ၢ်ကီးပခိၣ်နၢ်သရၣ်သမါသ့ၣ်တဖၣ် လၢကဆှၢပှၤလၢတၢ်သူၣ်ဝံၣ်သးဆၢန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤ ပခိၣ်ပနၢ်သရၣ်သမါသ့ၣ်တဖၣ် လၢဆှၢပှၤလၢတၢ်သူၣ်ဝံၣ်သးဆၢ, ဒီးဒ်န့ၣ်အသိးပပုၢ်လၢဆှၢပှၤလၢတၢ်ဒ့, ဃုာ်ဒီးယွၤပှၤဂီၢ်မုၢ် ပှၤစီဆှံကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤကစၢ်ယွၤန့ၣ်လီၤ. မုၢ်ဂီၤဒီးကတီၢ်နၣ်ရံၣ်ခဲအံၤန့ၣ် လၢတၢ်ဟံးန့ၢ်သကိးသးတၢ်ဂံၢ်တၢ်ဘါအဂီၢ်, လံာ်စီဆှံတၢ်မ့ၢ်တၢ်တီဖျါဝဲဒၣ်ဖဲ လံာ်ယၤကိာ်အဆၢဒိၣ် 4 အဆၢဖိ 6, လံာ်ယၤကိာ်အဆၢဒိၣ် 4 အဆၢဖိ 6, မ့ၢ်အဟ့ၣ်လီၤတၢ်အဘျုးအဖှိၣ်အါတက့ၢ်သတးဒီးစံးဝဲဒၣ်, ယွၤထီဒါပှၤပာ်ထီၣ်ထီအသး, ဒီးဟ့ၣ်လီၤတၢ်ဘျုးတၢ်ဖှိၣ်လၢပှၤဆီၣ်လီၤအသးလီၤ. မ့ၢ်အဟ့ၣ်လီၤတၢ်အဘျုးအဖှိၣ်အါတက့ၢ်သတးဒီးစံးဝဲဒၣ်, ယွၤထီဒါပှၤပာ်ထီၣ်ထီအသး, ဒီးဟ့ၣ်လီၤတၢ်ဘျုးတၢ်ဖှိၣ်လၢပှၤလၢအဆီၣ်လီၤအသးလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. မုၢ်ဂီၤဒီးကတီၢ်နၣ်ရံၣ်ခဲအံၤ, ပှၤလၢကလုၢ်အလၢာ် ပှၤလၢကစၢ်ယွၤအကလုၢ်ကထါန့ၣ်မ့ၢ်ဝဲဒၣ် ပဝဲသရၣ်ဟ့ၣ်သါ လၢအမ့ၢ်ဝဲဒၣ်ပသးစၢ်တၢ်အိၣ်ဖှိၣ်သရၣ်န့ၣ်လီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢစုပူၤလီၤလၢပှဲၤပှဲၤန့ၣ်လီၤ. တၢ်လၤကပီၤ မ်အအိၣ်ဘၣ်ယွၤလၢတၢ်ထီကတၢၢ်တက့ၢ်. တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢဒီးတၢ်ဘၣ်သးလၢပှၤကညီတက့ၢ်. စံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤညါအံၤ ကစၢ်ယွၤအဘျုးအဖှိၣ်, တၢ်ဆိၣ်ဂ့ၤ, တၢ်ကတဲာ်ကတီၤ, ဒီးကစၢ်ယွၤအတၢ်သူၣ်ကညီၤသးကညီၤ ပဝဲသ့ၣ်တဖၣ်အဃိန့ၣ်ဒီး ပထံၣ်လိာ်ဘၣ်ကဒီးပသး, ပအိၣ်ဘၣ်လၢကစၢ်အဂၢၤပူၤ, ဘူၣ်ထီၣ်ဘါထီၣ်ဘၣ်ကစၢ်ယွၤ ဒ်သိးအံၤ, ဒီးတကးဒံးဘၣ် ပအိၣ်ဒီးယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢပကဒုးသ့ၣ်နီၣ်ထီၣ်သကိးလိာ်ပသး ပန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢလၢပှဲၤပှဲၤအဃိဒီး ပစံးဘျုးကစၢ်ယွၤ လၢပသးဒီတဖျၢၣ်ညါန့ၣ်လီၤ. တနံၤညါအံၤ ကစၢ်ယွၤအကလုၢ်ကထါ သိၣ်လိပှၤဖဲ လံာ်ယၤကိာ်အဆၢဒိၣ် 4 အဆၢဖိ 6 န့ၣ် တဲဝဲဒၣ်, မ့ၢ်အဟ့ၣ်လီၤတၢ်အဘျုးအဖှိၣ်အါတက့ၢ်သတးဒီး စံးဝဲဒၣ်, ယွၤထီဒါပှၤပာ်ထီၣ်ထီအသး, ဒီးဟ့ၣ်လီၤတၢ်ဘျုးတၢ်ဖှိၣ်လၢပှၤဆီၣ်လီၤအသးလီၤ. တနံၤညါအံၤတၢ်ဂ့ၢ်အခိၣ်တီဒုမ့ၢ်ဒၣ် ဆီၣ်လီၤနသး, ဆီၣ်လီၤနသး. ယသ့ၣ်နီၣ်ထီၣ်က့ၤလၢ ယဖိမုၣ်အဝဲဒၣ်မ့ၢ်ဟဲ တီၢ်ဘျီကၠိန့ၣ် ပဒီမါခံဂၤ ပတဲအီၤ, ဖိမုၣ် နမ့ၢ်လဲၤလၢကၠိန့ၣ် တဘၣ်အဲၣ်နၢၤပှၤညီတဂ့ၤ, တဘၣ်မၤပှၤညီတဂ့ၤ, နဘၣ်ဆီၣ်လီၤနသး, နဘၣ်အိၣ်ဒီးတၢ်ဆီၣ်လီၤနသး. ဒီးအဝဲက့ၤသံကွၢ်ပှၤ, ဘၣ်ဆီၣ်လီၤပသးန့ၣ် ပဘၣ်ဆီၣ်လီၤပသးဒ်အံၤ, ပဘၣ်ဆီၣ်, အဝဲနၢ်ပၢၢ်ဝဲဒၣ်လၢတၢ်ဆီၣ်လီၤသးန့ၣ် တနၢ်ပၢၢ်ဝဲလီၤတံၢ်လီၤဆဲးဘၣ်. အဝဲသ့ၣ်ညါဝဲဒၣ်လၢ ဘၣ်နီပှၤညီ ဘၣ်ဆီၣ်ပှၤညီ, အဃိဒီး ဘၣ်တဲပျး ဘၣ်ရှဲနၢ်ပၢၢ်အီၤ, ဘၣ်ဆီၣ်လီၤပသး, ဘၣ်အိၣ်ဒီးတၢ်ဝံသးစူၤ, ဘၣ်တအဲၣ်နၢၤပှၤဂၤဘၣ်, ဘၣ်အိၣ်ဒီးတၢ်အဲၣ်တၢ်ကွံ. ဒီးယသ့ၣ်နီၣ်ထီၣ်က့ၤတၢ်လၢ ဖိဒံဖိသၣ်ဖိဆံးသ့ၣ်တဖၣ်န့ၣ်, ဘၣ်မနုၤအဃိ လံာ်စီဆှံဘၣ်ပာ်ပနီၣ်ဒ်အမ့ၢ်ဝဲဒၣ် ပှၤမူခိၣ်ဘီမုၢ်ဖိသ့ၣ်တဖၣ်လဲၣ်န့ၣ်, ယမၤန့ၢ်တၢ်မၤလိတခါ, ခီဖျိလၢ ပကွၢ်ကဒါက့ၤ ဖိဆံးဖိသၣ်သ့ၣ်တဖၣ်အတၢ်အိၣ်မူန့ၣ်ဒီး အဝဲသ့ၣ်တဖၣ်န့ၣ် ဘၣ်ဃးဒီးတၢ်ဒဲးဘး, ဘၣ်ဃးဒီးတၢ်အၢတၢ်သီန့ၣ် အဝဲသ့ၣ်တသ့ၣ်ညါဝဲ လုံးလုံး လုံးဝ, တသ့ၣ်ညါဝဲနီတမံၤဘၣ်. အဃိသတးန့ၣ် ဒ်ယတၢ်ဆိကမိၣ်မး ယနာ်လၢဘၣ်တၢ်ပာ်တီပာ်လိၤအဝဲသ့ၣ်ဒ်အမ့ၢ် ပှၤမူခိၣ်ဖိသ့ၣ်တဖၣ်န့ၣ်လီၤ. ပမ့ၢ်က့ၤဆိကမိၣ်တခီပၤန့ၣ် တၢ်လၢမူခိၣ်အဘီအမုၢ်န့ၣ် တၢ်ဒဲးဘးတအိၣ်ဘၣ်, တၢ်ကမၣ်သ့ၣ်တဖၣ်တအိၣ်ဘၣ်, တၢ်ပာ်ထီၣ်ထီသးတအိၣ်ဘၣ်. အဃိဒီး ဖဲပမ့ၢ်နၢ်ဟူပခိၣ်ပနၢ်သ့ၣ်တဖၣ် ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ လၢဘၣ်ထွဲဒီးဖိသၣ်ဖိဆံးသ့ၣ်တဖၣ် လၢပကဘၣ်ပျဲအဝဲသ့ၣ်ဆူကစၢ်ခရံာ်အအိၣ် မ့ၢ်အဂ့ၢ်ဒ်လဲၣ်. အဝဲသ့ၣ်တဖၣ်န့ၣ် ဘၣ်တၢ်ဒိလီၤဒ်အမ့ၢ်ပှၤမူခိၣ်ဘီဖိမုၢ်ဖိသ့ၣ်တဖၣ်လီၤ. အဃိဒီးပမၤလိန့ၢ်ဘၣ်တၢ်တခါ တၢ်လၢမူခိၣ်ဘီမုၢ်န့ၣ် ထဲဒၣ်တၢ်ဂ့ၤတၢ်ဝါတၢ်စီတၢ်ဆှံလီၤ. တၢ်ဒဲးဘးတအိၣ်ဘၣ်, တၢ်ကမူၤကမၣ်တအိၣ်ဘၣ်, ဒီးတၢ်ပာ်ထီၣ်ထီသးသ့ၣ်တဖၣ်စ့ၢ်ကီးတအိၣ်ဘၣ်. အဃိဒီးတနံၤညါအံၤ ပဝဲဒၣ်လၢအမ့ၢ်ပှၤဒိၣ်တုာ်ခိၣ်ပှဲၤ, ပှၤသူၣ်က့သးပှၢ်, သူၣ်စၢ်သးဘီၣ်သ့ၣ်တဖၣ်စ့ၢ်ကီး တနံၤညါအံၤ ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ပူၤဖျဲးပသးဒီး တၢ်အၢတၢ်သီ, တၢ်ဒဲးဘးသ့ၣ်တဖၣ်စ့ၢ်ကီးန့ၣ်လီၤ. အဃိဒီးဘၣ်ထွဲဒီးတၢ်ဂ့ၢ်လၢအမ့ၢ်ဝဲဒၣ် တၢ်ဆီၣ်လီၤသး, ဆီၣ်လီၤနသး, တနံၤညါအံၤကစၢ်ယွၤအကလုၢ်ကထါလၢကတိၤတၢ်ဒီးပှၤ ဆီၣ်လီၤနသး မ့ၢ်အဂ့ၢ်ဒ်လဲၣ်. ပှၤလၢအဆီၣ်လီၤအသးန့ၣ် ကစၢ်ယွၤဟ့ၣ်အီၤတၢ်ဘျုးတၢ်ဖှိၣ် လၢအတၢ်အိၣ်မူအပူၤန့ၣ်လီၤ. တနံၤညါအံၤ ပကလဲၤသကိးတၢ်လၢတၢ်ဆီၣ်လီၤပသး တမ့ၢ်တၢ်လၢအညီဘၣ်. ပကဘၣ်လဲၤအီၤကီကီခဲခဲန့ၣ်လီၤ. ဘၣ်ဆၣ် ပမ့ၢ်စးထီၣ်လၢပနီၢ်ကစၢ်ဒၣ်ဝဲ, ယမ့ၢ်စးထီၣ်လၢယၤ, ဒီးနမ့ၢ်စးထီၣ်လၢနၤ, ပမ့ၢ်စးထီၣ်လၢတဂၤဘၣ်တဂၤ ပတၢ်အိၣ်မူဒ်န့ၣ် ယနာ်သပှၢ်ကတၢၢ် လၢပလဲၤသကိးတၢ်လၢတၢ်ဆီၣ်လီၤအသးပူၤ ကန့ၢ်ကသ့ဝဲဒၣ်န့ၣ်လီၤ. ဒီးမ့ၢ်စ့ၢ်ကီးမူဒါဖးဒိၣ်တခါ လၢပကဘၣ်မၤဒ်ပမ့ၢ်ပှၤလၢအစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အသိးစ့ၢ်ကီးန့ၣ်လီၤ. ပမ့ၢ်ဆဲးဖးကွၢ်က့ၤလၢလံာ်ယၤကိာ်အဆၢဒိၣ် 4 အဆၢဖိ 7 န့ၣ်တဲဝဲဒၣ်, မ်ဒ်န့ၣ်ဒီး ပာ်သုသးလၢယွၤအဖီလာ်တက့ၢ်. ခီၣ်ထံးဖိတဒ့န့ၣ်တဲဝဲဒၣ်, မ်ဒ်န့ၣ်ဒီး ပာ်သုသးလၢယွၤအဖီလာ်တက့ၢ်. ကစၢ်အကလုၢ်ကထါအဲၣ်ဒိးတဲဝဲဒၣ်, ပတမ့ၢ်ပှၤသ့ၣ်တဖၣ်လၢအဒိၣ်န့ၢ်ကစၢ်ယွၤနီတဂၤဘၣ်. အဃိဒီးပကဘၣ်အိၣ်ဒၣ် ပကဘၣ်ပာ်ပသးဒၣ်လၢ ကစၢ်ယွၤအဖီလာ်န့ၣ်လီၤ. တနံၤညါအံၤပအိၣ်ဒီးတၢ်ဂံၢ်တၢ်ဘါ အခဲအံၤပထံၣ်လိာ်ပသး ပဘူၣ်သကိးဘါသကိးတၢ် ပဟဲရ့လိာ်ပသးဒီးကစၢ်ယွၤ, ပအိၣ်ဒီးတၢ်ဂံၢ်တၢ်ဘါဒ်သိးအံၤန့ၣ် တမ့ၢ်လၢပတၢ်အိၣ်ကတဲာ်ကတီၤပသး, တမ့ၢ်လၢပတၢ်မနုၤမးအဃိဘၣ်. မ့မ့ၢ်ယၤဒုးယနာ်လၢမ့ၢ်ဒၣ်ကစၢ်ယွၤအတၢ်ပာ်မူဒီးကစၢ်ယွၤအတၢ်အဲၣ်ပှၤအဃိန့ၣ်လီၤ. ဒီးကစၢ်ယွၤအိၣ်ဒံးဒီးတၢ်တိာ် လၢပကမူမၤသကိးတၢ်ဒီးအီၤလၢအတၢ်ရဲၣ်တၢ်ကျဲၤသ့ၣ်တဖၣ်အပူၤအဃိန့ၣ်လီၤ. ဒ်န့ၣ်အသိးလီၤ. တနံၤညါအံၤ ပအိၣ်ဒီးဟံၣ်ဃီ, ပအိၣ်ဒီးဆီကရၢ, ပအိၣ်ဒီးတၢ်အပီးအလီ, ပအိၣ်ဒီးတၢ်ထူးတၢ်တီၤလၢကစၢ်ဟ့ၣ်န့ၢ်သါပှၤ, ပအိၣ်ဒီးတၢ်လၢကစၢ်ဟ့ၣ်ပှၤအဒိၣ်ဆံးသ့ၣ်တဖၣ်အံၤန့ၣ် ယနာ်စ့ၢ်ကီးလၢတမ့ၢ်လၢပတၢ်ဂုာ်ကျဲးစၢးဒီး တမ့ၢ်လၢတၢ်အဂုၤအဂၤသ့ၣ်တဖၣ်အဃိဘၣ်. မ့ၢ်ဒၣ်လၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါဒီးကစၢ်အတၢ်သူၣ်ကညီၤသးကညီၤပှၤတခီတၢၤအဃိစ့ၢ်ကီးန့ၣ်လီၤ. အဃိဒီး တနံၤညါအံၤန့ၣ် ပဝဲကိးဂၤဒဲး မ်ပကသ့ၣ်နီၣ်ထီၣ်က့ၤကစၢ်အကလုၢ်ကထါတၢ်မ့ၢ်တၢ်တီတထံၣ်အံၤ ပာ်သုသးလၢယွၤအဖီလာ်, တနံၤညါအံၤပကဆီၣ်လီၤသကိးပသးလၢကစၢ်ယွၤအဖီလာ်, ဒီးပှၤလၢအဆီၣ်လီၤအသးသ့ၣ်တဖၣ်န့ၣ် တနံၤညါအံၤ အိၣ်ဒီးတၢ်မနုၤသ့ၣ်တဖၣ်လဲၣ်န့ၣ် ပမၤလိသကိး အတၢ်ဂ့ၢ်ဖိ စှၤဘီဒ်လာ်အံၤအသိးစ့ၢ်ကီးန့ၣ်လီၤ. တဲဝဲဒၣ် တၢ်ဂ့ၢ်တၢတဘီန့ၣ် ပှၤလၢအဆီၣ်လီၤအသးသ့ၣ်တဖၣ်န့ၣ် ကစၢ်ယွၤအိၣ်ဒီးတၢ်ဘျုးတၢ်ဖှိၣ်လၢအဝဲသ့ၣ်အဂီၢ်န့ၣ်လီၤ. ပှၤလၢအဆီၣ်လီၤအသးသ့ၣ်တဖၣ်န့ၣ် ကစၢ်ယွၤအိၣ်ဒီးတၢ်ဘျုးတၢ်ဖှိၣ်လၢအဝဲသ့ၣ်တဖၣ်အဂီၢ်န့ၣ်လီၤ. လံာ်တၢ်ကတိၤဒိ အဆၢဒိၣ် 3 အဆၢဖိ 34 ကစၢ်အကလုၢ်ကထါတတီၤအံၤ သိၣ်လိပှၤဒ်လဲၣ်. ကတိၤဒိ 3 အဆၢဖိ 34 န့ၣ် တဲဝဲဒၣ်, မၤတရီတပါ, ပှၤမၤတရီတပါတၢ်, မ့မ့ၢ်ဟ့ၣ်ဘျုးဟ့ၣ်ဖှိၣ်တၢ်လၢ ပှၤအသူၣ်စုအသးစုလီၤ. ကစၢ်အကလုၢ်ကထါတတီၤအံၤသိၣ်လိပှၤ, ပှၤလၢအမၤတရီတပါ ကစၢ်ယွၤန့ၣ်, ကစၢ်ယွၤကမၤတရီတပါအီၤလီၤ. ဘၣ်ဆၣ် မ့မ့ၢ်ပှၤလၢအဟ့ၣ်တၢ်ဘျုးတၢ်ဖှိၣ်န့ၣ်, လၢ မ့မ့ၢ်ဟ့ၣ်တၢ်ဘျုးတၢ်ဖှိၣ် တၢ်လၢအသူၣ်စုအသးစုလီၤ. တနံၤညါအံၤ ပှၤလၢအသူၣ်စုအသးစု ပှၤလၢအဆီၣ်လီၤအသးသ့ၣ်တဖၣ် ကစၢ်ယွၤအိၣ်ဒီးတၢ်ဘျုးတၢ်ဖှိၣ်နီၢ်နီၢ်လၢ ပှၤကညီဟ့ၣ်တသ့တန့ၢ်ဘၣ်န့ၣ်လီၤ. အဃိဒီး တနံၤညါအံၤ ပဝဲလၢ ပမ့ၢ်ပှၤလၢ အစူၢ်က့ၤနာ်က့ၤတၢ်သ့ၣ်တဖၣ်လၢပအဲၣ်ဒိးဒိးန့ၢ် တၢ်ဘျုးတၢ်ဖှိၣ်ထီဘိတဘိယူၢ်ဃီလၢကစၢ်ယွၤအအိၣ်န့ၣ်လီၤ. ပမ့ၢ်သံကွၢ်လိာ်ပသး, ပအဲၣ်ဒိးဒိးန့ၢ်တၢ်ဘျုးတၢ်ဖှိၣ်လၢကစၢ်ယွၤအအိၣ်ဧါန့ၣ်, ယနာ်လၢမတၤမး တဂံၢ်ဝဲဒၣ်လၢ ယတဆၢန့ၢ်ဘၣ်. ယအဲၣ်ဒိးအိၣ်မူဒၣ်ဒ်အံၤလီၤနီတဂၤဘၣ်. ပလိၣ်ဘၣ်တၢ်ဘျုးတၢ်ဖှိၣ်လၢကစၢ်ယွၤကဟ့ၣ်ပှၤထီဘိတဘိယူၢ်ဃီန့ၣ်အဃိဒီး, ပမ့ၢ်လိၣ်ဘၣ်သပှၢ်ပှၢ်အဃိန့ၣ်, တနံၤညါအံၤလၢပကမူဒီးလဲၤတၢ်အပူၤ, မ်ပကအိၣ်ဒီးတၢ်ဆီၣ်လီၤပသးတက့ၢ်. ခံဘီတဘီန့ၣ်, ပှၤလၢအဆီၣ်လီၤအသး, ပှၤလၢအဆီၣ်လီၤအသးသ့ၣ်တဖၣ်န့ၣ်, ကစၢ်ယွၤဟ့ၣ်အဝဲသ့ၣ်လၢတၢ်မၤနၢၤန့ၣ်လီၤ. ကလီၤဝါကျိာ်တဲဝဲဒၣ်လၢ victory, ပှၤလၢအဆီၣ်လီၤအသး, ကစၢ်ယွၤဟ့ၣ်အဝဲသ့ၣ်လၢတၢ်မၤနၢၤန့ၣ်လီၤ. လံာ်ထါစံးထီၣ်ပတြၢၤ အယုၢ် 149 ဆၢဖိ 4, ထါစံးထီၣ်ပတြၢၤ 149 အဆၢဖိ 4, ကစၢ်အကလုၢ်ကထါတဲဝဲဒၣ်ဒ်န့ၣ်လီၤ. အဂ့ၢ်ဒ်အံၤ, ဘၣ်ယွၤအသးလၢအပှၤဂီၢ်မုၢ်လီၤ. မၤဃံမၤလၤပှၤအသူၣ်ဆူၣ်အသးဆူၣ် လၢတၢ်အုၣ်က့ၤခီၣ်က့ၤလီၤ. အဂ့ၢ်ဒ်အံၤ, ဘၣ်ယွၤအသးလၢအပှၤဂီၢ်မုၢ်လီၤ. မၤဃံမၤလၤပှၤအသူၣ်ဆူၣ်အသးဆူၣ် လၢတၢ်အုၣ်က့ၤခီၣ်က့ၤလီၤ. တနံၤညါအံၤ ယနာ်သပှၢ်ကတၢၢ်လၢ တၢ်မၤနၢၤအဒိၣ်ကတၢၢ်လၢ ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် လၢကစၢ်ယွၤဟ့ၣ်ပှၤတၢ်အုၣ်က့ၤခီၣ်က့ၤ ခီဖျိကစၢ်ခရံာ်န့ၣ်ဒီး တအိၣ်နီတမံၤဘၣ်. တၢ်အုၣ်က့ၤခီၣ်က့ၤ လၢကစၢ်ယွၤဟ့ၣ်ပှၤ တၢ်မူအထူအယိာ်အံၤ မ့ၢ်တၢ်လၢအဒိၣ်ကတၢၢ်, မ့ၢ်တၢ်လၢပမၤနၢၤတၢ်အဒိၣ်ကတၢၢ်, ဃုာ်ဒီးပကစၢ်ခရံာ် လၢပအိၣ်မူလၢဟီၣ်ခိၣ်အံၤန့ၣ်လီၤ. အဃိဒီး တနံၤညါအံၤ ပှၤလၢအဲၣ်ဒိးသးလီဝဲဒၣ်တၢ်မၤနၢၤသ့ၣ်တဖၣ်န့ၣ် ကဘၣ်အိၣ်ဒီးတၢ်ဝံသးစူၤ, ကဘၣ်အိၣ်ဒီးတၢ်ဆီၣ်လီၤသး လၢတနံၤဘၣ်တနံၤတၢ်အိၣ်မူအပူၤစ့ၢ်ကီးန့ၣ်လီၤ. ပှၤလၢအဆီၣ်လီၤအသး လၢလံာ်စီဆှံအပူၤ ပမ့ၢ်ကွၢ်န့ၣ်ဒီး ပကထံၣ်ဘၣ် စီၤမိၤၡ့ အဝဲဒၣ်မ့ၢ်ပှၤတဂၤလၢဆီၣ်လီၤအသး ဒိၣ်နီၢ်မးန့ၣ်လီၤ. ဒီးပထံၣ်ဘၣ်စ့ၢ်ကီး လၢလံာ်စီဆှံအတၢ်ပာ်ဖျါ လၢ 2 မိၤၡ့ အဆၢဒိၣ် 12 အဆၢဖိ 3, လံာ် 2 မိၤၡ့ အဆၢဒိၣ် 12 အဆၢဖိ 3 အပူၤစ့ၢ်ကီးန့ၣ် ပာ်ဖျါဝဲဒၣ်ဒ်အံၤန့ၣ်လီၤ. တဲဝဲဒၣ်, ဒီးစီၤမိၤၡ့တဂၤန့ၣ် အသးစူၢ်န့ၢ်ကယဲၢ်ပှၤလၢဟီၣ်ခိၣ်ချၢခဲလၢာ်တက့ၢ်လီၤ. အသးစူၢ်န့ၢ်ကယဲၢ်ပှၤလၢဟီၣ်ခိၣ်ချၢခဲလၢာ်တက့ၢ်လီၤ. မ့မ့ၢ်လၢကလီၤဝါကျိာ်ဒ်န့ၣ် ကွဲးဝဲဒၣ်လၢ Moses was very humble, humble. အိၣ်ဒီး မ့ၢ်ပှၤတဂၤလၢအိၣ်ဒီးတၢ်ဆီၣ်လီၤအသး လၢဟီၣ်ခိၣ်ချၢ, ဒီးပှၤလၢအဆီၣ်လီၤအသးဒ်သိးဒီးစီၤမိၤၡ့ လၢဟီၣ်ခိၣ်ချၢအံၤန့ၣ် တအိၣ်ဝဲဒၣ်နီတဂၤဘၣ်န့ၣ်လီၤ. အဃိဒီး ထံၣ်ဘၣ် ခီဖျိလၢစီၤမိၤၡ့အိၣ်ဒီးတၢ်ဆီၣ်လီၤအသးအဃိန့ၣ် မၤနၢၤတၢ်လၢအသးသမူအတၢ်လဲၤအပူၤန့ၣ်လီၤ. စီၤမိၤၡ့ မ့တမ့ၢ်ဘၣ်ဖုးလၢပှၤတဂၤလၢအိၣ်ဒီးတၢ်ဆီၣ်လီၤအသး အိၣ်ဒီးတၢ်ဝံသးစူၤလၢအဆှၢဝဲဒၣ်ယွၤအပှၤဂီၢ်မုၢ်သ့ၣ်တဖၣ်န့ၣ် တမ့ၢ်အပှၤဂီၢ်မုၢ်ဘၣ်, မ့ၢ်ဝဲဒၣ်ယွၤအပှၤဂီၢ်မုၢ်သ့ၣ်တဖၣ်န့ၣ်ဒီး အဝဲနီၢ်ကစၢ်ဒၣ်ဝဲ တမ့ၢ်ကမၤနၢၤတၢ်ဒ်သိးအံၤဘၣ်န့ၣ်လီၤ. အဃိဒီး တၢ်ဆီၣ်လီၤပသး မ့ၢ်တၢ်လၢအရ့ဒိၣ် လၢတနံၤဘၣ်တနံၤ ပတၢ်အိၣ်မူအပူၤစ့ၢ်ကီးန့ၣ်လီၤ. ပမ့တမ့ၢ်ဒ်ပှၤသ့ၣ်တဖၣ်လၢမၤနၢၤတၢ် တနံၤညါအံၤ လၢပကမူဒီးလဲၤသကိးတၢ်အဂီၢ်န့ၣ် အိၣ်ဒီးတၢ်ဆီၣ်လီၤနသး လၢကစၢ်ယွၤအဖီလာ်, မ့မ့ၢ်ဒ်န့ၣ်ဒီး ကစၢ်ယွၤကလုၢ်ကထါအၢၣ်လီၤတၢ်ဒီးပှၤ လၢကဟ့ၣ်ပှၤလၢတၢ်မၤနၢၤန့ၣ်လီၤ. ယွၤလၢပဘါအီၤတဂၤအံၤန့ၣ် တၢ်အုၣ်က့ၤခီၣ်က့ၤ တၢ်မူအထူအယိာ်အံၤ ဟ့ၣ်ပှၤမ့ၢ်သ့မ့ၢ်န့ၢ်အဃိန့ၣ် တနံၤညါအံၤလၢ ဟီၣ်ခိၣ်တၢ်လဲၤခီဖျိကွၢ်ဆၢၣ်မဲာ် တၢ်မၤနၢၤသ့ၣ်တဖၣ် ဟ့ၣ်ပှၤ န့ၢ်သပှၢ်ကတၢၢ်လီၤန့ၣ် ပသမၢအလီၢ်တအိၣ်ဘၣ်န့ၣ်လီၤ. ဒီးတၢ်ဂ့ၢ်အသီတဘီ လၢပကမၤလိ ဒီးဟံးန့ၢ်သကိးတၢ်မၤလိန့ၣ်ဒီး ပှၤလၢအဆီၣ်လီၤအသးသ့ၣ်တဖၣ်န့ၣ် ကစၢ်ယွၤနၢ်ဟူအတၢ်ကိး, ကစၢ်ယွၤနၢ်ဟူအတၢ်ကိး, ထီဘိတဘိယူၢ်ဃီန့ၣ်လီၤ. မ့ၢ်စ့ဒ်န့ၣ်ဒီး ပှၤလၢအပာ်ထီၣ်ထီအသးသ့ၣ်တဖၣ်အတၢ်ကိးအီၤ, ကစၢ်ယွၤတနၢ်ဟူဝဲ, ကစၢ်ယွၤနၢ်ဟူကစီဒီး, ဘၣ်ဆၣ်ကစၢ်ယွၤတဒုးလၢထီၣ်ပှဲၤထီၣ် ပှၤလၢအပာ်ထီၣ်ထီသးသ့ၣ်တဖၣ်အတၢ်ကိးထီၣ်ဘၣ်. ကစၢ်အကလုၢ်ကထါ, တၢ်မ့ၢ်တၢ်တီသိၣ်လိပှၤ, လၢပှၤခံဂၤလၢအဘါထုကဖၣ်တၢ်, ပသ့ၣ်ညါကိးဂၤဒဲးလီၤ. တလိၣ်ပတဲလီၤတံၢ်လီၤဆဲးလၢၤဘၣ်. တၢ်ထုကဖၣ်သီၣ်ထီၣ်, တၢ်ထုကဖၣ်ဒုးတၢ်ထုကဖၣ်ဒ်သိးသိးလီၤ. ဘၣ်ဆၣ်ပှၤတဂၤန့ၣ် ဘါထုကဖၣ်လၢတၢ်ဆီၣ်လီၤအသး, အဝဲဒၣ် ကျးလီၤအသး, ပာ်လီၤအသးဒီတဂၤညါ, ဆီၣ်လီၤအသး, အိၣ်ဒီးတၢ်သကွံာ်ကညးနီၢ်နီၢ်ဆူကစၢ်အအိၣ်, မ့မ့ၢ်အန့ၣ်တဂၤန့ၣ် အဝဲဒၣ်ကတိၤတၢ်ဒီးကစၢ်ယွၤအပူၤန့ၣ်ဒီး အိၣ်ဒီးတၢ်ပာ်ထီၣ်ထီသးအဃိန့ၣ်, တနံၤညါအံၤ ကစၢ်ယွၤဘၣ်အသး လၢပှၤလၢအဆီၣ်လီၤအသး တၢ်ထုကဖၣ်န့ၣ်လီၤ. အဃိဒီး တနံၤညါအံၤ ပကတိၤတၢ်ဒီးကစၢ်ယွၤ လၢတၢ်ထုကဖၣ် လၢတနံၤဘၣ်တနံၤကစီဒီလီၤ. ဘၣ်ဆၣ် ကစၢ်ယွၤ တဒုးလၢထီၣ်ပှဲၤထီၣ်, ကစၢ်ယွၤတနၢ်ဟူပတၢ်ထုကဖၣ်သ့ၣ်တဖၣ်လၢပကိးထီၣ် မ့ၢ်တၢ်ဂ့ၢ်မနုၤလဲၣ်အဃိန့ၣ် တနံၤညါပဘၣ်ဆိကမိၣ်လီၤတံၢ်က့ၤ, မ့ၢ်ပအိၣ်ဒီးတၢ်ပာ်ထီၣ်ထီပသး, မ့ၢ်ပအိၣ်ဒီးတၢ်သးလၢအတြီဃာ်ကစၢ်ယွၤအတၢ်ဆိၣ်ဂ့ၤမနုၤသ့ၣ်တဖၣ်လဲၣ်. ဘၣ်ဆၣ် တနံၤညါကစၢ်ယွၤကလုၢ်ကထါသိၣ်လိပှၤ, ပမ့ၢ်အိၣ်ဒီးတၢ်ဆီၣ်လီၤပသးနီၢ်နီၢ်အဃိန့ၣ်, ကစၢ်ယွၤနၢ်ဟူဝဲဒၣ်ပတၢ်ထုကဖၣ်လီၤတံၢ်လီၤဆဲးန့ၣ်လီၤ. လံာ်ဒၤနံးယ့လးအဆၢဒိၣ် 10 အဆၢဖိ 12 တဲဝဲဒၣ်, ဒီးစံးဘၣ်ယၤ, စီၤဒၤနံးယ့လးဧၢ, ပျံၤတၢ်တဂ့ၤ. အဂ့ၢ်ဒ်အံၤ, လၢမုၢ်အခီၣ်ထံးလံၤလံၤ လၢနပာ်နသးလၢနကနၢ်ပၢၢ်တၢ်, ဒီးဆီၣ်လီၤနသးလၢနကစၢ်အမဲာ်ညါဒီး, တၢ်ကနၣ်နတၢ်ကတိၤ, ဒီးကဟဲလၢနတၢ်ကတိၤအဃိလီၤ. ခီဖျိလၢစီၤဒၤနံးယ့လးဆီၣ်လီၤအသးအဃိန့ၣ်, တနံၤညါအံၤကစၢ်ယွၤကနၣ်အတၢ်ကတိၤ, ဒီး ယဟဲလၢနတၢ်ကတိၤအဃိလီၤ. ကစၢ်ယွၤဟဲဝဲဒၣ် ခီဖျိလၢကစၢ် စီၤဒၤနံးယ့လးအိၣ်ဒီးတၢ်ဆီၣ်လီၤအသး လၢတၢ်ထုကဖၣ်အတၢ်ဃ့သ့ၣ်တဖၣ်အဃိန့ၣ်လီၤ. အဃိဒီး မ့ၢ်ဃ့တၢ်လၢတၢ်ဆီၣ်လီၤပသးသပှၢ်ပှၢ်န့ၣ်, ကစၢ်ယွၤဒိကနၣ်ဝဲဒၣ်သပှၢ်ကတၢၢ်န့ၣ်လီၤ. ဒီးလၢခံကတၢၢ်တဘီန့ၣ်ဒီး ပှၤလၢအဆီၣ်လီၤအသးသ့ၣ်တဖၣ်န့ၣ် အဝဲသ့ၣ်ဒိးန့ၢ်ဘၣ်ဝဲဒၣ်တၢ်ကူၣ်သ့ လၢဟဲခီဖျိအသးလၢကစၢ်ယွၤအအိၣ်န့ၣ်လီၤ. ဒိးန့ၢ်ဘၣ်ဝဲဒၣ်တၢ်ကူၣ်သ့ လၢဟဲခီဖျိအသးလၢကစၢ်ယွၤအအိၣ်န့ၣ်လီၤ. ပှၤလၢအဆီၣ်လီၤအသး ကန့ၢ်ဘၣ်ဝဲဒၣ်တၢ်ကူၣ်သ့ လၢဟဲခီဖျိလၢကစၢ်ယွၤအအိၣ်န့ၣ်လီၤ. လံာ်တၢ်ကတိၤဒိ 11 အဆၢဖိ 2 န့ၣ် တဲဝဲဒၣ်ဒ်အံၤန့ၣ်လီၤ. တုၤသးထီၣ်ထီဟဲဝဲဒီး တၢ်မဲာ်ဆှးဟဲဝဲလီၤ. မ့မ့ၢ်တၢ်ကူၣ်သ့အိၣ်ဝဲဒီး ပှၤအသူၣ်စူၤအသးစူၤလီၤ. ပှၤအသူၣ်စူၤအသးစူၤ လံာ်စီဆှံကလီၤဝါကျိာ်ဒုးကွဲးဝဲဒၣ်လၢ humble, humble န့ၣ် ပသ့ၣ်ညါလၢအမ့ၢ်ဝဲဒၣ်တၢ်ဆီၣ်လီၤသး, တၢ်သးထီၣ်ထီဟဲဝဲဒီး တၢ်မဲာ်ဆှးဟဲဝဲလီၤ. မ့မ့ၢ်တၢ်ကူၣ်သ့အိၣ်ဝဲဒီးပှၤအသူၣ်စူၤအသးစူၤလီၤ. ပှၤလၢအအိၣ်ဒီးတၢ်သူၣ်စူၤသးစူၤ, ပှၤလၢအအိၣ်ဒီးတၢ်ဆီၣ်လီၤအသးသ့ၣ်တဖၣ်န့ၣ် ကစၢ်ယွၤကဆှၢလီၤဝဲဒၣ်တၢ်ကူၣ်သ့ဆူအဝဲသ့ၣ်တဖၣ်အအိၣ်. ဘၣ်ဆၣ်သနာ်က့ဒီး မ့မ့ၢ်ပှၤလၢအပာ်အသးထီၣ်ထီသ့ၣ်တဖၣ်န့ၣ်ဒီး တနံၤညါအံၤတၢ်မဲာ်ဆှးကဟဲဝဲဒီးကဒိးန့ၢ်ဘၣ်ဝဲဒၣ်တၢ်မဲာ်ဆှး လၢခီဖျိလၢအဝဲသ့ၣ်ပာ်ထီၣ်ထီအသးအဃိန့ၣ်လီၤ. တနံၤညါအံၤ ပဝဲသ့ၣ်တဖၣ် လၢပကလဲၤတၢ် လၢမုၢ်နံၤမုၢ်သီသ့ၣ်တဖၣ်အပူၤ ပလိၣ်ဘၣ်တၢ်ကူၣ်သ့တၢ်သ့ၣ်ညါ လၢကစၢ်ယွၤအအိၣ်န့ၣ်လီၤ. အဃိဒီးတနံၤညါအံၤ ပကဆီၣ်လီၤပသး, ပကလဲၤသကိးတၢ်, ပကပာ်ပသးလၢကစၢ်ယွၤအဖီလာ်, ကစၢ်ယွၤလၢအလၢပှဲၤဒီးအစိကမီၤတဂၤအံၤန့ၣ် အဝဲဒၣ်ကကတဲာ်ကတီၤန့ၢ်ပှၤလၢတၢ်ကူၣ်သ့တၢ်သ့ၣ်ညါ ဒီးကျဲလၢပဂ့ၤလဲၤပကြၢးလဲၤသ့ၣ်တဖၣ် လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. ပမ့ၢ်ကွၢ်လၢလံာ် 1 ပ့းတရူး အဆၢဒိၣ် 5 အဆၢဖိ 6, လံာ် 1 ပ့းတရူး အဆၢဒိၣ် 5 အဆၢဖိ 6 န့ၣ် ကစၢ်အကလုၢ်ကထါသိၣ်လိပှၤလၢဘၣ်ဃးဒီးပကဘၣ်ဆီၣ်လီၤပသးဒ်လဲၣ်. တဲဒၣ်မၤသးဒ်န့ၣ်ဒီး ဆီၣ်လီၤသုသးလၢယွၤအစုကညီၤအဖီလာ်, ဒ်သိးတုၤအဆၢကတီၢ်ဘၣ်ဒီး ကပာ်ထီၣ်ထီသုန့ၣ်တက့ၢ်. ဒ်သိးတုၤအဆၢကတီၢ်ဘၣ်ဒီး ကပာ်ထီၣ်ထီသုန့ၣ်တက့ၢ်. ပအိၣ်ဘၣ်လၢတၢ်ဖီလာ် တၢ်လီၢ်လၢအဖုၣ်, မတၤမးတကြိုက်ဘၣ်, မတၤမးတဘၣ်အသးစ့ၢ်ကီးဘၣ်. ပမ့ၢ်ဘၣ်အိၣ်က့အိၣ်တတုၤန့ၣ် ပအဲၣ်ဒိးအိၣ်ဒၣ်လၢတၢ်လီၢ်လၢအထီၣ်ထီလီၤ. တနံၤညါအံၤ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီသိၣ်လိပှၤ ပကဘၣ်ဆီၣ်လီၤပသး, ပမ့ၢ်ဆီၣ်လီၤပသးအဃိန့ၣ် တနံၤညါအံၤ တုၤဆၢကတီၢ်ဘၣ်န့ၣ် ကစၢ်ကပာ်ထီၣ်ထီပှၤ လၢတၢ်အိၣ်မူအပူၤ, ဒ်ပမ့ၢ်တ့ၢ်လံပှၤသ့ၣ်တဖၣ်လၢဆီၣ်လီၤပသးလၢကစၢ်ယွၤအဖီလာ်အဃိန့ၣ်လီၤ. အဃိဒီး တနံၤညါအံၤတၢ်ဂ့ၤလၢအစံးဘၣ်ပှၤ ဆီၣ်လီၤနသး, ဆီၣ်လီၤနသး, တမ့ၢ်လၢပဝဲတဂၤဘၣ်တဂၤ ပကဘၣ်ဆီၣ်လီၤနီလီၤပသးဒ်န့ၣ်ဘၣ်. တနံၤညါအံၤပကဘၣ်ဆီၣ်လီၤပသး ပကဘၣ်ပာ်ပသးလၢကစၢ်ယွၤအဖီလာ်, တနံၤညါအံၤပကဘၣ်အၢၣ်လီၤတူၢ်လိာ်, ပကဘၣ်မူလဲၤတၢ်ဒ်ကစၢ်ယွၤအတၢ်ရဲၣ်တၢ်ကျဲၤ ကစၢ်ယွၤအတၢ်သုးတၢ်ကျဲၤအသိးလီၤ. ပပာ်ထီၣ်ထီပသးလၢအဝဲဒၣ်အဖီခိၣ် တန့ၢ်တသ့နီတဘျီနီတစုဘၣ်. လံာ်စီဆှံကစၢ်အကလုၢ်ကထါစ့ၢ်ကီးသိၣ်လိပှၤလီၤတံၢ်လီၤဆဲးလီၤ. ပှၤလၢဆီၣ်လီၤအသးသ့ၣ်တဖၣ်အဂီၢ်, တနံၤညါအံၤ တၢ်ဆိၣ်ဂ့ၤ လွံၢ်ဘီလၢပပာ်ဖျါတ့ၢ်လံ အိၣ်ကတဲာ်ကတီၤသးလၢလၢပှဲၤပှဲၤန့ၣ်လီၤ. အဃိဒီးတနံၤညါအံၤ လၢပကမူဒီးလဲၤတၢ်အဂီၢ်န့ၣ်, မ်ပကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဆီၣ်လီၤပသးသပှၢ်ပှၢ်လၢကစၢ်ယွၤအပူၤ, ဒီးပကမ့ၢ်စ့ၢ်ကီးပှၤသ့ၣ်တဖၣ်လၢ မၤန့ၢ်တၢ် မၤနၢၤတၢ် လၢပသးသမူအတၢ်လဲၤ လၢကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်တက့ၢ်. မ့ၢ်တၢ်ဟ့ၣ်ခီဟ့ၣ်နီၤဒုးသ့ၣ်နီၣ်ထီၣ်က့ၤလိာ်ပသးလၢကစၢ်အကလုၢ်ကထါတၢ်မ့ၢ်တၢ်တီတဆံးတက့ၢ်န့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ထူးထူးတီၤတီၤ တုၤလၢတၢ်လၢတၢ်ပှဲၤတစုတက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤပသရၣ်ဒိၣ်မးလၢလုၢ်အီၣ်လိပှၤလၢကစၢ်ယွၤအကလုၢ်ကထါ လၢမုၢ်ဂီၤဒီကတီၢ်နၣ်ရံၣ်ခဲအံၤန့ၣ်လီၤ. ခဲအံၤပကနၢ်ဟူဘၣ်တၢ်သးဝံၣ်လၢသူၣ်စၢ်သးဘီၣ်သ့ၣ်တဖၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤသူၣ်ဘီၣ်သးစၢ်သ့ၣ်တဖၣ်, ဒ်န့ၣ်အသိး ပသရၣ်သရၣ်မုၣ်သ့ၣ်တဖၣ်လၢတီခိၣ်ရိၣ်မဲအဝဲသ့ၣ်တဖၣ်လၢ တၢ်သူၣ်ဝံၣ်သးဆၢတဘျီညါအံၤန့ၣ်လီၤ. တၢ်ဆိကတၢၢ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, ဒ်ပဃ့တ့ၢ်အီၤအသိး, အိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်တဘျီညါအံၤ, စးထီၣ်လၢခီၣ်ထံးအခၢၣ်သးကတၢၢ်, ဒ်န့ၣ်အသိးပစံးဘျုးဘၣ်စ့ၢ်ကီးဒ် တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီညါအံၤ ပှၤလၢမၤသကိးတၢ် စးထီၣ်လၢပဝဲသရၣ် လၢတၢ်လုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါ, ဒ်န့ၣ်အသိးပစံးဘျုးဆိဘၣ်ဒံး ပပုၢ်ဒ့မုၣ်သရၣ်မုၣ်စုဆူ လၢတၢ်ထုကဖၣ်လၢပှဲၤမ့ၢ်ဂ့ၤ, ဒ်န့ၣ်အသိးပသရၣ်ဒိၣ် လၢတၢ်ဆိၣ်ဂ့ၤပျၢ်မ့ၢ်ဂ့ၤ ပစံးဘျုးဆိဘၣ်သုန့ၣ်လီၤ. ဒ်န့ၣ်အသိးပစံးဘျုးဘၣ်စ့ၢ်ကီးဒံး တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီညါအံၤ ပှၤလၢကွၢ်ထွဲန့ၢ်ပှၤစဲးဖီကဟၣ် ပဝဲမုၣ်သရၣ်မုၣ်မၤအ့, ပုၢ်ဒ့မုၣ်သရၣ်မုၣ်လၢဒိးန့ၢ်ပှၤတၢ်ဂီၤ, ဒ်န့ၣ်အသိးပပုၢ်လၢဒ့န့ၢ်ပှၤတၢ်, ပစံးဘျုးသုဒိၣ်မး, ပစံးဘျုးဘၣ်စ့ၢ်ကီးဒံးယွၤအပှၤဂီၢ်မုၢ်ပှၤစီဆှံသ့ၣ်တဖၣ်, တနီၤအိၣ်လၢသရိာ်ပူၤ, တနီၤလၢဟံၣ်လၢဃီ, ဒီးဒ်န့ၣ်အသိး တနီၤလၢတၢ်လီၢ်ဂုၤဂၤလၢထံဂုၤကီၢ်ဂၤသ့ၣ်တဖၣ် အိၣ်စ့ၢ်ကီးဝဲဒၣ် ခီဖျိလၢသုအဲၣ်ဘၣ်ကစၢ်ယွၤ ဒီးသုဘူၣ်ထီၣ်ဘါထီၣ်ကစၢ်ယွၤအဃိသတးန့ၣ် မ်ယွၤအတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်လၢသုလိၤထူထူတီတီန့ၣ်တက့ၢ်. ဒ်န့ၣ်အသိးတနံၤညါအံၤ ပအိၣ်စ့ၢ်ကီးဒီးတၢ်ထုကဖၣ်အဂ့ၢ် စှၤဘီစ့ၢ်ကီးန့ၣ်လီၤ. တၢ်ထုကဖၣ်အဂ့ၢ်တနံၤညါအံၤ ပကသ့ၣ်နီၣ်ဘၣ်က့ၤလီၤလီၤဆီဆီ ပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤ ဒီးနံၣ်သးခုသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. တနံၤညါအံၤ ပှၤလၢချုးန့ၢ်နံၣ်သးခုအကျါန့ၣ် မ့ၢ်ဝဲဒၣ် ပဒီပုၢ်ဝဲၢ်ခွါစီၤအဲၣ်လၢာ်သး, အဝဲချုးန့ၢ်ဒၣ်နံၤအိၣ်ဖျဲၣ်ဆၢက့ၤ ပှဲၤထီၣ်ဒၣ် 38 ဝီတဝီ လၢအမ့ၢ်ဝဲဒၣ် ပညါစ့သးအဖိခွါစ့ၢ်ကီးန့ၣ်လီၤ. ပကသ့ၣ်နီၣ်ဆၢဂ့ၤဆၢဝါစ့ၢ်ကီးလၢတၢ်ထုကဖၣ်န့ၣ်လီၤ. ဒ်န့ၣ်အသိး ပကသ့ၣ်နီၣ်ဘၣ်စ့ၢ်ကီးဒ်ပဝဲသရၣ်လၤဒိၣ်နီၢ်ကစၢ်ဒၣ်ဝဲ တနံၤညါအံၤ အဝဲကဘၣ်က့ၤလီၤက့ၤဒၣ်လၢကၠိအဃိသတးဒီး ပကသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးလၢတၢ်ထုကဖၣ်, ဒ်န့ၣ်အသိး ကမါကၢၢ် 4 နၣ်ရံၣ်စ့ၢ်ကီး ပိာ်မုၣ်ကရၢ တၢ်မၤလိလံာ်စီဆှံမ့ၢ်ဂ့ၤ, တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤမ့ၢ်ဂ့ၤ အိၣ်ဒံးဝဲအဃိသတးဒီး ပကသ့ၣ်နီၣ်ဘၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး တၢ်ထုကဖၣ်အဂ့ၢ်အဂုၤအဂၤသ့ၣ်တဖၣ် ပပုၢ်ဒ့မုၣ်သရၣ်မုၣ်နီၢ်ကစၢ်ဒၣ်ဝဲ ဒ်သးမုၣ်စီဆှံထိးဘၣ်အသိးန့ၣ် ဃ့ဝဲသ့စ့ၢ်ကီးန့ၣ်လီၤ. ခဲအံၤ လၢတၢ်သးတဖျၢၣ်ဃီအပူၤန့ၣ် ပကရူၢ်သကိးခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, မ့ၢ်ဝံၤဒီးပကသးဝံၣ်သကိးတၢ်ထုကဖၣ်ဆၢကတီၢ်ထဲတဆၢ, ဒီးပကလဲၤသကိးလၢတၢ်ထုကဖၣ်လၢအပှဲၤ, မ့ၢ်ဝံၤဒီးပကဆီၣ်ထွဲလၢကစၢ်ခရံာ်အတၢ်ထုကဖၣ် ဝံၤဒီးဆူနၢ်ပသးခုချ့ထီၣ်မဲာ်, တရံးဃီပသရၣ်ဒိၣ်နီၢ်ကစၢ်ဒၣ်ဝဲ ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး, ဒ်သိးကပိာ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ပဘါထုကဖၣ်သကိး. တၢ်အဲၣ်ယွၤ ပၢ်သးဘိစီဆှံမူခိၣ်ပၢ်ဧၢ, ပစံးဘျုးစံးဖှိၣ်ဘၣ်ကစၢ်အဘျုးဖှိၣ်ဒိၣ်မး, မ့ၢ်ဂ့ၢ်ဒ်လဲၣ်ကစၢ်ယွၤအိၣ်ဒီးပှၤ, ကစၢ်ယွၤဆှၢခီဖျိဘၣ်ပှၤတနံၤဘၣ်တနံၤ တသီဘၣ်တသီ ဖဲပှၤအါဂၤဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်နးတၢ်ဖှီၣ်ဒၣ်လဲာ်, ကစၢ်ယွၤအိၣ်ဒံးဒီးပှၤ ဒီးပဝဲသ့ၣ်တဖၣ်, ဒီးတနၤညါစ့ၢ်ကီး ကစၢ်ပှံၤဘၣ်ပှၤ ဒီးပမ့ၢ်မုာ်ခုၣ်ခုၣ်, ဒီးပထီၣ်လၢဂီၤ ဒိးန့ၢ်ကဒီးကစၢ်မုၢ်နံၤ 6 လါသီတနံၤ, ပှဲၤဒီးယွၤအဘျုးအဖှိၣ်တၢ်ဆိၣ်ဂ့ၤအဃိသတးဒီး ပစံးဘျုးစံးဖှိၣ်ဘၣ်ကစၢ် ဘျၢဖိဒိၣ်မးလီၤ. တကးဒံးဘၣ်အမဲာ်ညါ ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ် ဒ်သိးဒီးပကဘူၣ်သကိးဘါသကိးဘၣ် ကစၢ်ယွၤဒ်အဃိသတးဒီး ပစံးဘျုးစံးဖှိၣ်ဘၣ်ကစၢ်ဘျုးဖှိၣ်ဒိၣ်မးလီၤ. မ်ကစၢ်ယွၤအမံၤဘၣ်တၢ်စံးထီၣ်ပတြၢၤအီၤ ဒီးတၢ်မၤလၤကပီၤအီၤစိၤစိၤဃၣ်န့ၣ်တက့ၢ်. ကစၢ်ဧၢ, ဆိန့ၣ်နကပျၢ်ကွံာ်တၢ်သူတၢ်မၤ လၢခိၣ်တီကွံာ် ကစၢ်ယွၤတၢ်ဆိၣ်ဂ့ၤကျဲ, တၢ်လၢပထံၣ်မ့ၢ်ဂ့ၤ, တၢ်လၢပတထံၣ်မ့ၢ်ဂ့ၤ, ကစၢ်နကပျၢ်ကွံာ်အီၤခဲလၢာ်ခဲဆ့, ဒီးကစၢ်တူၢ်လိာ်ဒိကနၣ်ဘၣ်ပတၢ်ဃ့ကညးလၢ ဆၢကတီၢ်ဒီးနၤခဲန့ၣ်တက့ၢ်. တၢ်ယွၤဘၣ်သးမူစီဆှံမူခိၣ်ပၢ်ဧၢ, ဆိန့ၣ်သးဃ့ထီၣ်တၢ်ဆူ တဂီၤညါအံၤ ပှၤလၢဟံးန့ၢ်မူဒါသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ကစၢ်နိၣ်ဆိၣ်ဘၣ်စ့ၢ်ကီးဒ်ပသရၣ် လၢအဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါစ့ၢ်ကီး ကစၢ်ကအိၣ်ဒီးအီၤ အဝဲနီၢ်ကစၢ်ဒၣ်ဝဲ ကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးဒ်အဝဲဒုးပလီၢ်ပှၤ ဒ်သိးဒီးပဝဲသ့ၣ်တဖၣ် ပကဘၣ်အိၣ်ဒီးတၢ်ဆီၣ်လီၤသး န့ၣ်မ့ၢ်တၢ်အကါဒိၣ်စ့ၢ်ကီးန့ၣ်လီၤ. ကစၢ်ဧၢ, နိၣ်ဆိၣ်ဘၣ်စ့ၢ်ကီး အဝဲနီၢ်ကစၢ်ဒၣ်ဝဲ ဒ်အမ့ၢ်ဝဲဒၣ်သးစၢ်ခိၣ်နၢ်တဂၤအသိးစ့ၢ်ကီး ကစၢ်နကအိၣ်ဒီးအီၤ, နကဟ့ၣ်အီၤသးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးလၢတၢ်သးခုကစီၣ်တၢ်ဖံးတၢ်မၤပူၤစ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါ လၢအပှဲၤသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. တကးဒံးဘၣ် ကစၢ်ဆိၣ်ဂ့ၤဘၣ်စ့ၢ်ကီး ဟံၣ်ဖိဃီဖိ လၢမ့ၢ်ဝဲဒၣ်အမါသးဘိမ့ၢ်ဂ့ၤ, ဖိမုၣ်ဖိခွါခံဂၤစ့ၢ်ကီး ကစၢ်နကအိၣ်ဒီးအီၤ, နကဟ့ၣ်အီၤ နကလဲၤတၢ်ဒီးအီၤ ဒ်မ့ၢ်ဖိသၣ်သ့ၣ်တဖၣ်အသိး, ကမ့ၢ်ဖိသ့ၣ်တဖၣ်လၢနုာ်လီၤနၢ်လိၤသူၣ်ဆးသးဆး, ဒီးကဒိၣ်ထီၣ်ဘၣ်လၢ ယွၤတၢ်ဘၣ်သးသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. တၢ်ယွၤပၢ်သးမူစီဆှံမူခိၣ်ပၢ်ဧၢ, နိၣ်ဆိၣ်ဂ့ၤဘၣ်စ့ၢ်ကီးဒ် ပသရၣ်မုၣ်လၢအပလီၢ်ဆ့ၣ်နီၤပှၤအတၢ်ပူၤစ့ၢ်ကီး ကစၢ်နကအိၣ်ဒီးအီၤ, နကလဲၤတၢ်ဒီးအီၤ, အဝဲနီၢ်ကစၢ်ဒၣ်ဝဲ ဒ်မ့ၢ်ဝဲဒၣ်ပှၤသဘျ့တဂၤအသိး ကစၢ်နကအိၣ်ဒီးအီၤ ကပူၤဖျဲးဒီးမုၣ်ကီၤတၢ်လ့ပစီ တၢ်ကွဲးလၢနတၢ်တတၢတနါကလုာ်ကလုာ်, အဝဲနီၢ်ကစၢ်ဒၣ်ဝဲလၢတၢ်ဖံးတၢ်မၤ တၢ်သးခုကစီၣ်တၢ်ဖံးတၢ်မၤပူၤစ့ၢ်ကီး ကစၢ်ကအိၣ်ဒီးအီၤ, ကစၢ်ကလဲၤတၢ်ဒီးအီၤ, ကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ အလၢအပှဲၤကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ကစၢ်ဧၢ, နိၣ်ဆိၣ်ဂ့ၤဘၣ်စ့ၢ်ကီးဒ် တဂီၤညါအံၤစ့ၢ်ကီး ပှၤလၢအဒ့န့ၢ်ပှၤတၢ်အူတၢ်သ့ၣ်တဖၣ် ကိးဒံနီၢ်ဂၤဒဲးစ့ၢ်ကီး ကစၢ်နကအိၣ်ဒီးအီၤ, အဝဲသ့ၣ်တဖၣ် ကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲး ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ပပုၢ်ဒ့မုၣ် လၢအဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ဒီးပသရၣ်မုၣ်လၢအဖီၣ်န့ၢ်ပှၤစဲးဖီကဟၣ်ပူၤစ့ၢ်ကီး ကစၢ်နကအိၣ်ဒီးအီၤ, အဝဲသ့ၣ်တဖၣ်စ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးအဝဲသ့ၣ်တဖၣ်တၢ်တိာ်ပာ်မုၢ်လၢ်တမံၤလၢ်စ့ၢ်ကီး ကစၢ်နမၤလၢထီၣ်ပှဲၤထီၣ်န့ၢ်ဘၣ်အီၤ ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. တၢ်ပၢ်သးမူစီဆှံမူခိၣ်ပၢ်ဧၢ, သးဃ့ထီၣ်တၢ်စ့ၢ်ကီးလၢတၢ်အိၣ်ဖှိၣ်တဖုညါအံၤအဂီၢ်စ့ၢ်ကီးန့ၣ်လီၤ. ဒ်ကစၢ်ယွၤဆိၣ်ဂ့ၤဘၣ်စ့ၢ်ကီး ဒ်ပမိၢ်တၢ်အိၣ်ဖှိၣ်တဖုညါအံၤ, ဒီးလဲၤခီဖျိဘၣ်ဝဲန့ၣ်သီသ့ၣ်တဖၣ်အံၤတ့ၢ်မးအသိး, ကစၢ်ကအိၣ်ဒီးလၢတၢ်မူခါဆူညါအပူၤစ့ၢ်ကီး, ကဖံးမၤဘၣ်ဒ်ကစၢ်တၢ်သးခုကစီၣ်အါန့ၢ်ဒံးအလီၢ်, ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပှၤလၢအတီခိၣ်ရိၣ်မဲ ဒ်အမ့ၢ်ဝဲဒၣ်ပပၢ်သရၣ်ဒိၣ်အနီၢ်ကစၢ်ဒၣ်ဝဲ, ကစၢ်ကအိၣ်ဒီးအီၤ ကပှဲၤဒီးတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, ဒီးအဝဲနီၢ်ကစၢ်ဒၣ်ဝဲ မ့ၢ်စ့ၢ်ကီးသရၣ်တဂၤလၢပာ်စီဆှံသး, ဒီးဟ့ၣ်လီၤသးလၢမိၢ်တၢ်အိၣ်ဖှိၣ်အပူၤနီၢ်နီၢ်တဂၤစ့ၢ်ကီးန့ၣ်လီၤ. ကစၢ်နကအိၣ်ဒီးအီၤ နကလဲၤတၢ်ဒီးအီၤ ဒီးလၢအတၢ်ဟ့ၣ်လီၤသးပူၤစ့ၢ်ကီးန့ၣ်, တဘျီဘျီဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲကအိၣ်ဝဲ, ဒီးတဘျီစ့ၢ်ကီးကအိၣ်ဒီးတၢ်မုာ်တၢ်ခုၣ်ကအိၣ်ဝဲစ့ၢ်ကီးန့ၣ်လီၤ. မ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်န့ၣ် ကစၢ်ယွၤကဟ့ၣ်အီၤအဂံၢ်အဘါအလၢအပှဲၤ, ဒီးကစၢ်နကအိၣ်ဒီးအီၤ လၢအတၢ်အံးထွဲကွၢ်ထွဲက့ၤသိဖိသ့ၣ်တဖၣ်စ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးပတၢ်အိၣ်ဖှိၣ်တဖုညါအံၤ ကဒိၣ်ထီၣ်လဲၤထီၣ်ထီထီၣ်အါန့ၢ်ဒံးအလီၢ် ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ပမိၢ်တၢ်အိၣ်ဖှိၣ်အပူၤစ့ၢ်ကီး တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် တနီၤအိၣ်လၢထံလီၢ်ကီၢ်ပူၤ တနီၤအိၣ်လၢထံဂၤကီၢ်ဂၤ ကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဒီးအဝဲသ့ၣ်တဖၣ်န့ၣ်န့ၣ် သုတမ့ၢ်ပှၤသ့ၣ်တဖၣ်လၢအသးပ့ၤနီၣ်တၢ်အိၣ်ဖှိၣ်တဂ့ၤ မ့မ့ၢ်တခီန့ၣ် ကသ့မ့ၢ်ပှၤသ့ၣ်တဖၣ်လၢ သ့ၣ်နီၣ်ထီၣ်က့ၤအတၢ်အိၣ်ဖှိၣ် ဒီးကဟဲက့ၤသုးဘူးအသးဆူကစၢ်ယွၤအအိၣ် ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် တၢ်အိၣ်ဖှိၣ်ဖိသ့ၣ်တဖၣ်အကျါ ပထံၣ်ဘၣ်စ့ၢ်ကီးလၢတနီၤစ့ၢ်ကီး ဖံးမၤတၢ်လၢတၢ်ဖံးတၢ်မၤ အိၣ်ဝဲဒၣ်ကလုာ်ကလုာ်အမျိုးမျိုးစ့ၢ်ကီးန့ၣ်လီၤ. တၢ်ဖံးတၢ်မၤတနီၤကမ့ၢ်ဝဲဒၣ်လၢ တၢ်ကွၢ်ဝဲဒၣ်ကဆီမ့ၢ်ဂ့ၤ, ဒီးတၢ်မၤဝဲဒၣ် rubber မ့ၢ်ဂ့ၤ, ဒီးတၢ်ကူးဘုကူးဃုသ့ၣ်တဖၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ဖံးတၢ်မၤကလုာ်ကလုာ်စ့ၢ်ကီး ကစၢ်ကအိၣ်ဒီးအီၤ အဝဲသ့ၣ်တဖၣ်ကပူၤဖျဲးဒီးမုၣ်ကီၤတၢ်လ့ပစီ တၢ်ကွဲးလၢာ်လၢနတၢ်တတဲာ်တနါအကလုာ်ကလုာ်, ဒီးတၢ်ဖံးတၢ်မၤလၢအဖံးမၤဘၣ်အဝဲသ့ၣ်တဖၣ် ကပူၤဖျဲးဒီးတၢ်ဘၣ်ဒိဘၣ်ထံး တၢ်တတဲာ်တနါကလုာ်ကလုာ်, ဒီးအဝဲသ့ၣ်တဖၣ်ကပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်လၢအတၢ်မူပူၤ ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဒီးတၢ်အိၣ်ဖှိၣ်ဖိသ့ၣ်တဖၣ်အကျါစ့ၢ်ကီး ကစၢ်ဆိၣ်ဂ့ၤဘၣ်စ့ၢ်ကီးဒ် ပဖံပဖုသ့ၣ်တဖၣ်စ့ၢ်ကီး ကစၢ်နဆိၣ်ဂ့ၤဘၣ်အီၤ ဒ်အဝဲသ့ၣ်တဖၣ် အိၣ်လၢမုၢ်ထူၣ်ပှၢ်တီၤဆၢကတီၢ်စ့ၢ်ကီး ကစၢ် ကလိၣ်ဘၣ်စ့ၢ်ကီးကစၢ်ယွၤအဂံၢ်အဘါစ့ၢ်ကီးန့ၣ်လီၤ. အဝဲသ့ၣ်တဖၣ်စ့ၢ်ကီး တနီၤနီၤစ့ၢ်ကီး ကဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ဆူးတၢ်ဆါလၢအဘၣ်ကွၢ်ဆၢၣ်မဲာ်သ့ၣ်တဖၣ် ကသံၣ်ခၣ်ဖီၣ်လၢအိၣ်ဝဲဖိဝဲဆၢခဲလၢာ်ခဲဆ့ ကမ့ၢ်တၢ်ဟဲခီဖျိအသးလၢကစၢ်ယွၤ ဒီးကဘူၣ်က့ၤဘျါက့ၤဘၣ်ဝဲ ဂ့ၤဂ့ၤဘၣ်သ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ကစၢ်ဆိၣ်ဂ့ၤဘၣ်စ့ၢ်ကီးဒ်ဖံတဘိမ့ၢ်ဂ့ၤ, ဒီးဖံလၢအဂုၤအဂၤ ဖံတီၢ်ဘဲမ့ၢ်ဂ့ၤ, ကစၢ်နဆိၣ်ဂ့ၤဘၣ်အီၤ, ဒီးကစၢ်နဆိၣ်ဂ့ၤဘၣ်အီၤ အဝဲသ့ၣ်တဖၣ် ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤ, ဒီးပသ့ၣ်ညါစ့ၢ်ကီးလၢတဂီၤညါအံၤစ့ၢ်ကီး ပဒ့ခွါအဲၣ်ထူတီပၢ်အဖံ အဲၣ်ထူတီအဖံစ့ၢ်ကီး အဝဲနီၢ်ကစၢ်ဒၣ်ဝဲ ကက့ၤလီၤဆူသဝီစ့ၢ်ကီးန့ၣ်လီၤ. အဝဲနီၢ်ကစၢ်ဒၣ်ဝဲ ကက့ၤဆူသဝီအပူၤစ့ၢ်ကီး ကစၢ်ကအိၣ်ဒီးအီၤ လၢတၢ်က့ၤကျဲဒီတဘိညါစ့ၢ်ကီး ကစၢ်ကပၢဆှၢဘၣ်အီၤ ဂ့ၤဂ့ၤဘၣ်ဘၣ်ဒီး ကက့ၤတုၤဘၣ်ဆူအသဝီ ပှဲၤဒီးယွၤဘျၢအပူၤတၢ်ဆိၣ်ဂ့ၤ ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. တၢ်ပၢ်သးဘိစီဆှံမူခိၣ်ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် အဖံအဖု အဂုၤအဂၤသ့ၣ်တဖၣ်စ့ၢ်ကီး ကစၢ်နဆိၣ်ဂ့ၤဘၣ်အီၤ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးကအိၣ်မူမၤလၤကပီၤဝဲဒ်ကစၢ်လၢအတၢ်အိၣ်မူပူၤ အါန့ၢ်ဒံးအလီၢ် ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. တၢ်ယွၤပၢ်သးဘိစီဆှံမူခိၣ်ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ပခိၣ်ပနၢ် သရၣ်သမါသ့ၣ်တဖၣ် ကစၢ်နဆိၣ်ဂ့ၤဘၣ်အီၤ ဒီးတနီၤစ့ၢ်ကီးကပှဲၤဒီး ယွၤဘျၢပတၢ်ဆိၣ်ဂ့ၤ ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် မိၢ်ပၢ်သ့ၣ်တဖၣ်စ့ၢ်ကီး ကစၢ်နဆိၣ်ဂ့ၤဘၣ်အီၤ ဒီးအဝဲသ့ၣ်တဖၣ်လၢအတၢ်ဒုးဒိၣ်ထီၣ်ဖိသၣ်သ့ၣ်တဖၣ်စ့ၢ်ကီး ကမ့ၢ်တၢ်ဒုးဒိၣ်ထီၣ်ဖိသၣ်သ့ၣ်တဖၣ်လၢကျဲအဘၣ် ဒီးကစၢၢ်ဖိသ့ၣ်တဖၣ် ဒီးကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဒီးအဝဲသ့ၣ်တဖၣ်တၢ်တိာ်ပာ်မုၢ်လၢ်တမံၤလၢ် ကစၢ်နမၤလၢထီၣ်ပှဲၤထီၣ်န့ၢ်ဘၣ်အီၤ ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. လီၤလီၤဆီဆီ ကစၢ်နဆိၣ်ဂ့ၤဘၣ်စ့ၢ်ကီးဒ်သူၣ်ဘီၣ်သးစၢ်သ့ၣ်တဖၣ် ကိးဒံနီၢ်ဂၤဒဲးလၢတဂီၤညါအံၤစ့ၢ်ကီး သူၣ်ဘီၣ်သးစၢ်လၢအစံးထီၣ်ပတြၢၤကစၢ်သ့ၣ်တဖၣ်စ့ၢ်ကီး ကစၢ်နဆိၣ်ဂ့ၤဘၣ်အီၤ ဒ်အဝဲသ့ၣ်တဖၣ်မ့ၢ်ဝဲဒၣ်သူၣ်ဘီၣ်သးစၢ်အဆၢကတီၢ်စ့ၢ်ကီးန့ၣ်န့ၣ် ကဘၣ်ကွၢ်ဆၢၣ်မဲာ်ဒီး မုၢ်ကီၢ်ဒီးလ့ပစီတၢ်ကွဲးလၢနံၣ်တၢ်တနးအိၣ်ဝဲဒၣ်ကလုာ်ကလုာ်စ့ၢ်ကီးန့ၣ်လီၤ. အဝဲသ့ၣ်တဖၣ်ကပူၤဖျဲးဒီးတၢ်သ့ၣ်တဖၣ်အံၤ ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ပထံၣ်ဘၣ်လၢပထံကီၢ်တၢ်အိၣ်သးအဃိသတးဒီးသူၣ်ဘီၣ်သးစၢ်တနီၤ ကဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်နးတၢ်ဖှီၣ် ဒီးတနီၤစ့ၢ်ကီး တအိၣ်လၢထံလီၢ်ကီၢ်ပူၤဒၣ်လဲာ် ကဘၣ်လဲၤအိၣ်ဆူပှၤဂၤထံဂၤကီၢ်သ့ၣ်တဖၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးလၢတၢ်လဲၤအိၣ်လၢထံဂၤကီၢ်ဂၤသ့ၣ်တဖၣ်အပူၤန့ၣ် ကစၢ်နဆိၣ်ဂ့ၤဘၣ်အီၤ တနီၤစ့ၢ်ကီးလဲၤဝဲဒၣ်လၢကလဲၤဖံးမၤတၢ် ဒီးတနီၤစ့ၢ်ကီးလဲၤဝဲဒၣ်လၢကဖံးလိမၤဒိးတၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ကစၢ်နဆိၣ်ဂ့ၤဘၣ်အဝဲသ့ၣ်တဖၣ် ဒီးကပှဲၤဒီးတၢ်ဂံၢ်တၢ်ဘါ ဒ်လဲၣ်အိၣ်လၢထံဂၤကီၢ်ဂၤအသိးန့ၣ် သုတမ့ၢ်ပှၤသ့ၣ်တဖၣ်လၢသးပ့ၤနီၣ်ကစၢ်ယွၤတဂ့ၤ, ဒီးသုတမ့ၢ်စ့ၢ်ကီးပှၤသ့ၣ်တဖၣ်လၢသးပ့ၤနီၣ်အကလုာ်ကတိၤတဂ့ၤ, မ့ၢ်တခီန့ၣ် ကသ့မ့ၢ်ပှၤသ့ၣ်တဖၣ်လၢသ့ၣ်နီၣ်စံးဘျုးကစၢ်ယွၤ ဒီးအဝဲသ့ၣ်တဖၣ်ထီဘိဒီးထီဘိန့ၣ်ကပာ်ကစၢ်လၢနီၣ်ဂံၢ်တၢ ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ပထံၣ်ဘၣ်လၢပှၤဂၤထံဂၤကီၢ်သ့ၣ်တဖၣ် တၢ်လဲၤထီၣ်လဲၤထီအိၣ်ဝဲဒၣ်အကလုာ်ကလုာ်အသိးန့ၣ် အဝဲသ့ၣ်တဖၣ်ကပူၤဖျဲးဒီးတၢ်သ့ၣ်တဖၣ်အံၤ, ဒီးတနီၤစ့ၢ်ကီးပထံၣ်ဘၣ်သးစၢ်တနီၤစ့ၢ်ကီးမၤလၢာ်လၢာ်တၢ်ဆၢကတီၢ် လၢတၢ်အီမူၤအီဘီအသးသ့ၣ်တဖၣ်မ့ၢ်ဂ့ၤ, တနီၤစ့ၢ်ကီး လၢတၢ်ဂဲၤက့ၤသ့ၣ်တဖၣ်မၤလၢာ်ဝဲဒၣ်တၢ်ဆၢကတီၢ်သ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ကစၢ်နဆိၣ်ဂ့ၤဘၣ်စ့ၢ်ကီးသူၣ်ဘီၣ်သးစၢ်သ့ၣ်တဖၣ်အံၤ, သုတမ့ၢ်ပှၤသ့ၣ်တဖၣ်လၢအမၤလၢာ်တၢ်ဆၢကတီၢ်တဂ့ၤ, မ့ၢ်တခီန့ၣ် ကသ့မ့ၢ်ပှၤသ့ၣ်တဖၣ်လၢ ဟဲက့ၤသူၣ်ဘီၣ်သးစူၤကစၢ်ယွၤအဂီၢ်ထံမဲာ်ညါ, ဒီးကသ့ၣ်ညါက့ၤကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤကိးဒံနီၢ်ဂၤဒဲး, ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်သူၣ်ဘီၣ်သးစၢ်တနီၤစ့ၢ်ကီး ကစၢ်ကဘၣ်ဟးအိၣ်လၢကျဲကပီၤကီပၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်စ့ၢ်ကီးန့ၣ်လီၤ. ကစၢ်နဆိၣ်ဂ့ၤဘၣ်စ့ၢ်ကီးဒ်သူၣ်ဘီၣ်သးစၢ်သ့ၣ်တဖၣ်အံၤ, စ့ၢ်ကီးကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကိးဒံနီၢ်ဂၤဒဲး သ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် သူၣ်ဘီၣ်သးစၢ်တနီၤစ့ၢ်ကီးအိၣ်ဝဲဒၣ်လၢတၢ်ဖီၣ်ဃာ်စၢဃာ်အပူၤ ဒီးသ့ၣ်တဖၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ကစၢ်ဧၢ, နဆိၣ်ဂ့ၤဘၣ်စ့ၢ်ကီးအဝဲသ့ၣ်တဖၣ် ကပူၤဖျဲးဒီးမုၢ်ကီၢ်ဒီးလၢပစီတၢ်ကွဲးလၢနတၢ်တတနါကလုာ်ကလုာ် ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. တၢ်ယွၤပၢ်သးဘိစီဆှံမူခိၣ်ပၢ်ဧၢ, နဆိၣ်ဂ့ၤဘၣ်စ့ၢ်ကီးဒ်ဖိဒံဖိသၣ်သ့ၣ်တဖၣ်စ့ၢ်ကီး ကစၢ်နဆိၣ်ဂ့ၤဘၣ်အီၤ ဒ်မ့ၢ်ဖိသၣ်သ့ၣ်တဖၣ်အသိး, တနီၤစ့ၢ်ကီးတသ့ၣ်ညါစုစ့ၣ်စုထွဲဒံးဘၣ် လၢအတၢ်ကလုၢ်ထီၣ်ပူၤစ့ၢ်ကီး ကစၢ်ယွၤကဆှၢခီဖျိဘၣ်အီၤ ကပှဲၤဒီးယွၤဘျုးဖှိၣ်တၢ်ဆိၣ်ဂ့ၤ ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဒီးအဝဲသ့ၣ်တဖၣ်တနီၤ မၤလိဘၣ်တၢ်ဂ့ၤဘၣ်အသိး တနီၤစ့ၢ်ကီး မ့ၢ်တမၤလိဘၣ်တၢ်ဘၣ်ဆၣ် ကစၢ်ယွၤဟ့ၣ်အီၤတၢ်ခွဲးတၢ်ယာ်ဒ်သိးဒီးကမၤလိဘၣ်တၢ်အိၣ်ဝဲဒၣ်အါမးစ့ၢ်ကီး တနီၤစ့ၢ်ကီးလၢတၢ်ဒ့တၢ်အူမ့ၢ်ဂ့ၤ, ဒီးတၢ်တခါဘၣ်တခါစ့ၢ်ကီး ကစၢ်နဆိၣ်ဂ့ၤဘၣ်အီၤ ဒ်မ့ၢ်ဖိသၣ်သ့ၣ်တဖၣ်အသိးန့ၣ် သုတမ့ၢ်ပှၤသ့ၣ်တဖၣ်လၢမၤလိဝံၤတၢ်မ့ၢ်တဂ့ၤ, မ့ၢ်တခီန့ၣ် ကသ့မ့ၢ်ပှၤသ့ၣ်တဖၣ်လၢ မၤလိဒီးဟံးန့ၢ်အီၤ ဒီးစိာ်မူစိာ်ဂဲၤလၢတၢ်အိၣ်မူပူၤ, ဒီးဟ့ၣ်ခီဟ့ၣ်နီၤက့ၤပှၤဂုၤပှၤဂၤ ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ကစၢ်ဆိၣ်ဂ့ၤဘၣ်စ့ၢ်ကီးဒ် လၢဖိသၣ်သ့ၣ်တဖၣ် လၢအထီၣ်ကၠိလၢအိၣ်လဲသ့ၣ်တဖၣ်စ့ၢ်ကီး ပထံၣ်ဘၣ်စ့ၢ်ကီးလၢ 28 သီန့ၣ် အဝဲသ့ၣ်တဖၣ်ကအိၣ်ဒီးတၢ်ဒိးစဲးစ့ၢ်ကီးန့ၣ်လီၤ. ကစၢ်စံးဘၣ်စ့ၢ်ကီးဒ် ဖိဒံဖိသၣ်လၢအဖံးလိမၤဒိးတၢ် လၢအိၣ်လဲသ့ၣ်တဖၣ်ကိးဒံနီၢ်ဂၤဒဲး ပပှဲၤဒီးယွၤဘျုးအဘိၣ်တၢ်ဆိၣ်ဂ့ၤ ဒီးအဝဲသ့ၣ်တဖၣ် လံာ်လဲၢ်လၢဖံးလိမၤဒိးဝဲတမံၤလၢ်စ့ၢ်ကီး ကဒိးန့ၢ်ဖံးဃာ်ဝဲဂ့ၤဂ့ၤဘၣ်ဘၣ်ဒီး အဝဲသ့ၣ်တဖၣ် ကဖံးဘၣ်တၢ်ဒိးစဲးဂ့ၤဂ့ၤဘၣ်ဘၣ် ဒီးကဖျိထီၣ်တဟီၣ်ဘၣ်လၢယွၤမံၤအလၤကပီၤ အဝဲသ့ၣ်အမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဖဲလၢဖံးတၢ်ဒိးစဲးအဆၢကတီၢ်စ့ၢ်ကီး လဲၤခီန့ၣ်စ့ၢ်သ့ၣ်တဖၣ် ကလဲၤအသးဘၣ်လီၤဘၣ်စးန့ၣ် ပလိၣ်ဘၣ်စ့ၢ်ကီး ကစၢ်ယွၤအတၢ်မၤစၢၤန့ၣ်စ့ၢ်ကီးန့ၣ်လီၤ. ကစၢ်ဟ့ၣ်အီၤသးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲး သ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်သရၣ်သးမုၣ်သ့ၣ်တဖၣ်လၢအံးထွဲကွၢ်ထွဲက့ၤ ဖိဒံဖိသၣ်သ့ၣ်တဖၣ်စ့ၢ်ကီး ကစၢ်ဒိးဆိၣ်ဂ့ၤဘၣ်အီၤ တဂၤဒီးကိးဒံနီၢ်ဂၤဒဲး ပပှဲၤဒီးယွၤဘျုးအဘိၣ်တၢ်ဆိၣ်ဂ့ၤ အါန့ၢ်ဒ်အလီၢ်အဆၢတဖၣ်ဆၣ် ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. တၢ်အဲၣ်ယွၤပၢ်သးဘိစီဆှံမူခိၣ်ပၢ်ဧၢ, သးဃ့ထီၣ်တၢ်စ့ၢ်ကီးလၢပတၢ်အိၣ်ဖှိၣ်အပူၤ လၢပှၤလၢအဖံးသကိးမၤသကိးတၢ် ကိးဒံနီၢ်ဂၤဒဲးစ့ၢ်ကီး ကစၢ်နကအိၣ်ဒီးအီၤ, အဝဲသ့ၣ်တဖၣ်တဂၤဒီးတဂၤကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သးအလၢအပှဲၤ, ဒီးကဖံးမၤဘၣ်ဒံးတၢ်လၢယွၤဘျုးအဘိၣ်တၢ်ဆိၣ်ဂ့ၤ ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပခါတၢ် စ့ၢ်ကီးကစၢ်ဒိးဆိၣ်ဂ့ၤဘၣ်အီၤ, ဒီးသရၣ်သးမုၣ်သ့ၣ်တဖၣ်လၢအသိၣ်လိနဲၣ်ယုာ်တၢ် လၢဖိဒံဖိသၣ်သ့ၣ်တဖၣ်အဂီၢ်စ့ၢ်ကီး ကစၢ်ဒိးဆိၣ်ဂ့ၤဘၣ်အီၤ, တဂၤဒီးကိးဒံနီၢ်ဂၤဒဲး အဝဲသ့ၣ်တဖၣ်ပထံၣ်ဘၣ်လၢအိၣ်ဒီးတၢ်သူၣ်ဆူသးဆူလၢဖိဒံဖိသၣ်သ့ၣ်တဖၣ်အဂီၢ် ဒီးဟ့ၣ်လီၤအသးသပှၢ်ပှၢ်အသိးန့ၣ် ကစၢ်ယွၤဘျုးအဘိၣ်တၢ်ဆိၣ်ဂ့ၤကဘၣ်အီၤအါန့ၢ်ဒံးအလီၢ်အဆၢတဖၣ်ဆၣ် ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. တၢ်ပၢ်သးဘိစီဆှံမူခိၣ်ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပတၢ်အိၣ်ဖှိၣ် တဟါညါအံၤ တဟါညါအံၤစ့ၢ်ကီး အိၣ်စ့ၢ်ကီးဒီးပိာ်မုၣ်ကရၢ တၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. ပဃ့ဆူတၢ်လၢကစၢ်ယွၤအအိၣ်ဒီး တၢ်ဘူၣ်တၢ်ဘါ ကလဲၤအသးဘၣ်လီၤဘၣ်စး ဒီးပှၤလၢဘၣ်ဟံးန့ၢ်မူဒါကိးဒံနီၢ်ဂၤဒဲး ကပှဲၤဒီးယွၤဘျုးအဘိၣ်တၢ်ဆိၣ်ဂ့ၤ ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်တနွံညါအံၤ ပှၤလၢအကူၣ်အၢသးလၢဂီၤထီၣ်သဲတၢ်ဘူၣ် ဂီၤတၢ်ဘူၣ်တၢ်ဘါမ့ၢ်ဂ့ၤ, ဒီးလၢပှၤလၢအဘၣ်ဟံးန့ၢ်တၢ် ရဲၣ်လီၤကျဲၤလီၤတဂၤဘၣ်တဂၤစ့ၢ်ကီး ကစၢ်ဒိးဆိၣ်ဂ့ၤဘၣ်အီၤ, ဒီးအဝဲသ့ၣ်တဖၣ် ကပှဲၤဒီးယွၤဘျုးအဘိၣ်တၢ်ဆိၣ်ဂ့ၤ, ကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့အလၢအပှဲၤ ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. တၢ်အဲၣ်ယွၤပၢ်သးဘိစီဆှံမူခိၣ်ပၢ်ဧၢ, သးဃ့ထီၣ်တၢ်စ့ၢ်ကီးလၢ ပှၤလၢအချုးန့ၢ်ဘၣ်စ့ၢ်ကီး နံၤအိၣ်ဖျဲၣ်ဆၢက့ၤ ဒီးနံၤသးခုသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးတဂီၤညါအံၤစ့ၢ်ကီး လီၤလီၤဆီဆီ ပသ့ၣ်ညါဘၣ်စ့ၢ်ကီးလၢ ပညါဂ့ၤဒံးအနီၢ်ကစၢ်ဒၣ်ဝဲစ့ၢ်ကီး ချုးန့ၢ်ဘၣ်ဝဲဒၣ်နံၤအိၣ်ဖျဲၣ်ဆၢက့ၤစ့ၢ်ကီးန့ၣ်လီၤ. ကစၢ်ဒိးဆိၣ်ဂ့ၤဘၣ်အီၤ, အဝဲနီၢ်ကစၢ်ဒၣ်ဝဲ ကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးအဝဲနီၢ်ကစၢ်ဒၣ်ဝဲ ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢကစၢ်ယွၤ, ဒီးကစၢ်ကဒုးချုးန့ၢ်ကဒီးအီၤ နံၤအိၣ်ဖျဲၣ်အဝီတဖၣ်အဝီ, အါန့ၢ်ဒံးအလီၢ်ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. တၢ်ပၢ်သးဘိစီဆှံမူခိၣ်ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပတံၤအဲၣ်လီၤလၢနီၢ်ကစၢ်ဒၣ် အဲၣ်လၢသးအနီၢ်ကစၢ်ဒၣ်ဝဲစ့ၢ်ကီး ကစၢ်ဒိးဆိၣ်ဂ့ၤဘၣ်စ့ၢ်ကီးအီၤ, ဒ်အဝဲချုးန့ၢ်ဘၣ်စ့ၢ်ကီး နံၤအိၣ်ဖျဲၣ်ဆၢက့ၤစ့ၢ်ကီး ကစၢ်အိၣ်ဒီးအီၤ ကပှဲၤဒီးယွၤဘျုးဘိၣ်တၢ်ဆိၣ်ဂ့ၤ အါန့ၢ်ဒံးအလီၢ်ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဒီးကစၢ်ဧၢ, ဒိးဆိၣ်ဂ့ၤဘၣ်စ့ၢ်ကီးဒ် ပှၤလၢအချုးန့ၢ်ကဒီးနံၤအိၣ်ဖျဲၣ်လၢတလါညါအံၤ တဂၤဒီးကိးဒံနီၢ်ဂၤဒဲး, ကစၢ်ယွၤနကအိၣ်ဒီးအီၤ, နကလဲၤတၢ်ဒီးအီၤ, ဒ်အဝဲသ့ၣ်တဖၣ်ကစၢ်ယွၤစံးဆၢခီဖျိဘၣ်တ့ၢ်ဒံးအီၤအသိးန့ၣ် ကစၢ်ကဆှၢကဒီးလၢတၢ်မူခါဆူညါအပူၤစ့ၢ်ကီး ကချုးန့ၢ်ဘၣ်ကဒီးဒ်ကစၢ်နံၤအိၣ်ဖျဲၣ် အါန့ၢ်ဒံးအဝီ အဝီတဖၣ်အဝီကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. တၢ်ပၢ်သးဘိစီဆှံမူခိၣ်ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ကစၢ်ဒိးဆိၣ်ဂ့ၤဘၣ်စ့ၢ်ကီးဒ် ပှၤလၢအဆိၣ်ကစၢ်တၢ်သးခုကစီၣ်တဂၤဒီးကိးဒံနီၢ်ဂၤဒဲး, တၢ်သးခုကစီၣ်ကမူဝဲလၢအပူၤ, ဒီးတၢ်ချံလၢအဖှဲသ့ၣ်တဖၣ် ကမ့ၢ်တၢ်ချံလၢအဖီထီၣ်သၣ်ထီၣ်အါထီၣ်ဂီၢ်ထီၣ်, ဒီးခရံာ်ဖိမုၣ်ကဝၤက့ၤ ဟီၣ်ခိၣ်ဒီတဘ့ၣ်ညါကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. တၢ်ယွၤပၢ်သးဘိစီဆှံမူခိၣ်ပၢ်ဧၢ, ဒိးဆိၣ်ဂ့ၤဘၣ်စ့ၢ်ကီးဒ်ပှၤလၢအဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါသ့ၣ်တဖၣ် တနီၣ်လၢလီၢ်မံခိၣ် တနီၣ်လၢတၢ်ဆါဟံၣ်အသိးန့ၣ် ကသံၣ်ကဖီၣ်လၢအိၣ်ဝဲပှဲၤဆၢခဲလၢာ်ခဲဆ့ ကမ့ၢ်တၢ်ဟဲခီဖျိအသးလၢကစၢ်ယွၤ ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ကစၢ်ဒိးဆိၣ်ဂ့ၤဘၣ်စ့ၢ်ကီးဒ် ပဖုမၤကူအနီၢ်ကစၢ်ဒၣ်ဝဲစ့ၢ်ကီး ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အယံာ်တ့ၢ်လံ, ကစၢ်နကဆိၣ်ဂ့ၤဘၣ်အီၤ ဒီးကသံၣ်ကဖီၣ်လၢအိၣ်ဝဲပှဲၤဆၢခဲလၢာ်ခဲဆ့ ကမ့ၢ်တၢ်ဟဲခီဖျိအသးလၢကစၢ်ယွၤ, ဒီးကဘူၣ်က့ၤဘျါက့ၤဘၣ်ဝဲဂ့ၤဂ့ၤဘၣ်သ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးဒ်ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအဂုၤအဂၤ, ကစၢ်နဆိၣ်ဂ့ၤဘၣ်အီၤ လီၤဆီဆီ ကစၢ်ဆိၣ်ဂ့ၤဘၣ်စ့ၢ်ကီးဒ် ပူၤဒ့ခွါအဲၣ်ထူတီၢ်နီၢ်ကစၢ်ဒၣ်ဝဲ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢအမ့ၢ်ဝဲဒၣ်ကဘၣ်တြီဝဲဒၣ်တၢ်သံၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်နဆိၣ်ဂ့ၤဘၣ်အီၤ ကပှဲၤဒီးယွၤဘျုးအဘိၣ်တၢ်ဆိၣ်ဂ့ၤ အဝဲနီၢ်ကစၢ်ဒၣ်ဝဲ လၢယမ့ၢ်ဝဲဒၣ်သးစၢ်တဂၤအသိး တၢ်ဆူးတၢ်ဆါလၢအဘၣ်အအံၤန့ၣ် တၢ်ဘၣ်တံာ်တာ် တၢ်ဘၣ်တံာ်တာ်စ့ၢ်ကီးကအိၣ်ဝဲဒၣ်လၢအပူၤစ့ၢ်ကီးန့ၣ်လီၤ. ဘၣ်ဆၣ်န့ၣ် ကစၢ်ယွၤနကအိၣ်ဒီးအီၤ, ဒီးပနာ်စ့ၢ်ကီးလၢကစၢ်ယွၤနကမၤဘျါယဲတၢ်ဆူးတၢ်ဆါအံၤ, ဒီးကအိၣ်မူမၤလၤကပီၤဘၣ်ဒံးကစၢ်လၢအတၢ်မူပူၤသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. တၢ်ယွၤပၢ်သးဘိစီဆှံမူခိၣ်ပၢ်, ပသးဃ့ထီၣ်တၢ်စ့ၢ်ကီးလၢ ဖိမုၣ်သ့ၣ်တဖၣ်လၢအအိၣ်ဒီးအဃုသးသ့ၣ်တဖၣ်စ့ၢ်ကီးအဂီၢ်န့ၣ်လီၤ. တနီၤစ့ၢ်ကီးမ့ၢ်လၢကစၢ်ယွၤအဘျုးအဖှိၣ်တၢ်ဆိၣ်အဃိ သတးဒီးအိၣ်ဖျဲၣ်ထီၣ်ဘၣ်ဝဲဂ့ၤဘၣ်လံ. ဒီးပသးဃ့ထီၣ်ဘၣ်စ့ၢ်ကီးတၢ်စ့ၢ်ကီးလၢ ပညါခွံၣ်ဖိမုၣ်အနီၢ်ကစၢ်ဒၣ်ဝဲ အိၣ်ဒီးအဃုအသးစ့ၢ်ကီး ကစၢ်နကအိၣ်ဒီးအီၤ, ဒီးဆၢကတီၢ်မ့ၢ်ဘၣ်လၢကဘၣ်အိၣ်ဖျဲၣ်ထီၣ်ဝဲ ဒီးမိၢ်ဒီးဖိကထံၣ်လိာ်ဘၣ်အသးဂ့ၤဂ့ၤဘၣ်ဒီး အဝဲကပှဲၤဒီးယွၤအဘျုးအဖှိၣ်တၢ်ဆိၣ်ဂ့ၤ ဒီးကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢအပှဲၤ ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်အဝဲအသးဘိလၢတၢ်လဲၤဖံးလဲၤမၤတၢ်လၢကဆီကျါစ့ၢ်ကီး ကစၢ်နကအိၣ်ဒီးအီၤ ကပူၤဖျဲးဒီးမုၢ်ကီၢ်တၢ်လၢပဆီ ဒီးတၢ်ဘၣ်ဒိဘၣ်ထံးတၢ်တဲတနါကလုာ်ကလုာ်ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. တၢ်ယွၤပၢ်သးဘိစီဆှံမူခိၣ်ပၢ်ဧၢ, ပသးဃ့ထီၣ်တၢ်စ့ၢ်ကီးဒ် လၢပခိၣ်ပနၢ်လၢအအိၣ်ဝဲဒၣ်လၢ အိၣ်လၢပခိၣ်သ့ၣ်တဖၣ်စ့ၢ်ကီးအဂီၢ်စ့ၢ်ကီးန့ၣ်လီၤ. ကစၢ်နဆိၣ်ဂ့ၤဘၣ်စ့ၢ်ကီးဒ်ပခိၣ်ပနၢ် သရၣ်သမါသ့ၣ်တဖၣ်ဒီး ပဒီပုၢ်ဒီဝဲၢ်သ့ၣ်တဖၣ်လၢအဘူၣ်သကိးဘါသကိးတၢ်လၢပတဂီၤညါအံၤစ့ၢ်ကီး ကစၢ်နဆိၣ်ဂ့ၤဘၣ်အီၤ, ဒီးအဝဲသ့ၣ်တဖၣ်လၢတၢ်ဖံးတၢ်မၤတမံၤလၢ်လၢ်စ့ၢ်ကီး ကစၢ်ကအိၣ်ဒီးအီၤ ကစၢ်လဲၤတၢ်ဒီးအီၤ, ကစၢ်ကဟ့ၣ်အီၤသးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကိးဒံနီၢ်ဂၤဒဲး ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. တၢ်ယွၤပၢ်သးဘိစီဆှံမူခိၣ်ပၢ်ဧၢ, သးဃ့ထီၣ်တၢ်စ့ၢ်ကီးလၢပှၤလၢအယူၢ်ဃီၤဆူလၢ ပတၢ်အိၣ်ဖှိၣ်တဖုညါအဂီၢ်စ့ၢ်ကီးန့ၣ်လီၤ. ကစၢ်နဆိၣ်ဂ့ၤဘၣ်အီၤ, တနီၤလၢထံလီၢ်ကီၢ်ပူၤ တနီၤလၢထံဂၤကီၢ်ဂၤ, အဝဲသ့ၣ်တဖၣ်အတၢ်သးအိၣ်သးဟ့ၣ်တၢ်အပူၤစ့ၢ်ကီး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢကစၢ်ယွၤ, ဒီးတၢ်ဖံးတၢ်မၤတမံၤလၢ်စ့ၢ်ကီး ကစၢ်နကအိၣ်ဒီးအီၤ နကလဲၤတၢ်ဒီးအီၤ, ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. တၢ်ပၢ်သးဘိစီဆှံမူခိၣ်ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ပတၢ်အိၣ်ဖှိၣ်တဖုညါအံၤ လၢအတၢ်မၢလီၤခံတီၤလၢအမ့ၢ်ဝဲဒၣ် ကညီတ့ဒီးအ့ယီၢ်လ့ တၢ်မၢလီၤခံတီၤစ့ၢ်ကီး ပှၤလၢအလဲၤဟ့ၣ်လီၤအသးသ့ၣ်တဖၣ်အဂီၢ်စ့ၢ်ကီး သရၣ်သမါသ့ၣ်တဖၣ်စ့ၢ်ကီး ကစၢ်နဆိၣ်ဂ့ၤဘၣ်အီၤ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးကပူၤဖျဲးဒီးမုၢ်ကီၢ်တၢ်လၢပဆီ တၢ်ကွဲးလၢနတၢ်ထဲတနါကလုာ်ကလုာ် ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဒီးပနာ်သပှၢ်တၢၢ်စ့ၢ်ကီးလၢ တၢ်မၢလီၤခံတီၤစ့ၢ်ကီး ပဆၢမုၢ်လၢ်စ့ၢ်ကီးလၢ ကကဲထီၣ်က့ၤပတၢ်အိၣ်ဖှိၣ် ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဒီးတကးဒံးဘၣ် သးဃ့ထီၣ်တၢ်စ့ၢ်ကီးလၢ ပဝံအံၤဒီးတၢ်မၢလီၤစ့ၢ်ကီး ဘှီထီၣ်အီၤ ကလဲၤအသးဘၣ်လီၤဘၣ်စး အဂ့ၤဘၣ်သ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. တၢ်အဲၣ်ယွၤပၢ်သးဘိစီဆှံမူခိၣ်ပၢ်ဧၢ, နဆိၣ်ဂ့ၤဘၣ်စ့ၢ်ကီးဒ် ကစၢ်ဧၢ, နဆိၣ်ဂ့ၤဘၣ်စ့ၢ်ကီးဒ် ပှၤလၢအအံးထွဲကွၢ်ထွဲက့ၤပှၤဆူးပှၤဆါသ့ၣ်တဖၣ်လၢအမ့ၢ်ဝဲဒၣ်ကသံၣ်သးသမူသ့ၣ်တဖၣ်စ့ၢ်ကီး ကစၢ်နဆိၣ်ဂ့ၤဘၣ်အီၤ, ဒီးကပှဲၤဒီးယွၤအဘျုးအဖှိၣ်တၢ်ဆိၣ်ဂ့ၤ, ဒီးအဝဲသ့ၣ်တဖၣ်ကပူၤဖျဲးဒီးတၢ်ဘၣ်ကူဘၣ်ဂာ် အကလုာ်ကလုာ်သ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ကစၢ်ဧၢ, သးဃ့ထီၣ်တၢ်စ့ၢ်ကီးလၢပထံကီၢ်တဘ့ၣ်ညါအံၤ တၢ်အိၣ်သးသ့ၣ်တဖၣ် ကစၢ်နထံၣ်သ့ၣ်ညါလီၤ. တၢ်လီၢ်ကိးပူၤဒဲးန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်နးတၢ်ဖှီၣ် လၢအမ့ၢ်ဝဲဒၣ်တၢ်ဒုးတၢ်ယၤသ့ၣ်တဖၣ်မ့ၢ်ဂ့ၤ, ဒီးကစၢ်ဧၢ, ဒီးနီၢ်လၢထံဒိၣ်နိယွၤ, ဒီးကစၢ်နဆိၣ်ဂ့ၤဘၣ်အီၤ, ဒီးအဝဲသ့ၣ်တဖၣ် ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤသ့ၣ်တဖၣ် တနီၤစ့ၢ်ကီးကဘၣ်ဃ့ၢ်မှံဟးဖျိး, ဒီးတနီၤစ့ၢ်ကီး တုၤဘၣ်လၢတၢ်လီၢ်အမူးအခုၣ်အိၣ်ဝဲအသိးန့ၣ် တနီၤစ့ၢ်ကီး ဘၣ်ဃ့ၢ်မှံဟးဖျိးတုၤဒၣ်လဲာ်လၢပှၤခိၣ်ပှၤလၢ်ကျါသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ကစၢ်နဆိၣ်ဂ့ၤဘၣ်စ့ၢ်ကီးဒ်အဝဲသ့ၣ်တဖၣ် ဆၢကတီၢ်ခဲအံၤ ဖဲပဝဲသ့ၣ်တဖၣ်ပအိၣ်မူအိၣ်ခုၣ်အဆၢကတီၢ်န့ၣ် တနီၤစ့ၢ်ကီးန့ၣ် ဘၣ်ဃ့ၢ်လၢကျိချံမျိာ်သၣ်သ့ၣ်တဖၣ်အကျါကအိၣ်ဝဲ, ဒီးတနီၤစ့ၢ်ကီးန့ၣ်လၢ တၢ်ဃ့ၢ်မှံဟးဖျိးအပူၤစ့ၢ်ကီးန့ၣ်န့ၣ် ကလိၣ်ဘၣ်ဝဲဒၣ် ယၣ်ဖိဆံးဖိမ့ၢ်ဂ့ၤ, တၢ်အီၣ်မ့ၢ်ဂ့ၤသ့ၣ်တဖၣ် ကစၢ်နဆိၣ်ဂ့ၤဘၣ်အီၤ, ကစၢ်နကလဲၤတၢ်ဒီးအီၤ ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. အဝဲသ့ၣ်တဖၣ်လၢတၢ်ဘၣ်ကွၢ်ဆၢၣ်မဲာ်အံၤအပူၤစ့ၢ်ကီး သုတမ့ၢ်ပှၤသ့ၣ်တဖၣ်လၢ ဘၣ်ဒံးဘၣ်ကမၣ်ကစၢ်တဂ့ၤ, မ့ၢ်တခီန့ၣ် ကသ့မ့ၢ်ပှၤသ့ၣ်တဖၣ်လၢ သ့စံးဘျုးဒီးဂံၢ်ထီၣ်က့ၤယွၤအဘျုးအဖှိၣ်တၢ်ဆိၣ်ဂ့ၤ ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. တၢ်ဘၣ်သးဘိစီဆှံမူခိၣ်ပၢ်ဧၢ, နဆိၣ်ဂ့ၤသးညီမၤစၢၤလီၤဘၣ်စ့ၢ်ကီးဒ် ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ဖီၣ်ဃာ်စဲဃာ်သ့ၣ်တဖၣ် ပထံၣ်ဘၣ်လၢပထံကီၢ်တဘ့ၣ်ညါအံၤ, ဒီးတနီၤစ့ၢ်ကီးအမံၤပာ်, ဒီးအဝဲသ့ၣ်တဖၣ်ကဘၣ်ကွၢ်ဆၢၣ်မဲာ်ဒီးတၢ်ဖီၣ်ဃာ်စဲဃာ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ကစၢ်ဧၢ, နဆိၣ်ဂ့ၤဘၣ်အီၤ, အဝဲကပူၤဖျဲးဒီးတၢ်သ့ၣ်တဖၣ်အံၤ ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ပထံကီၢ်တဘ့ၣ်ညါအံၤ ပလိၣ်ဘၣ်စ့ၢ်ကီးလၢကစၢ်ယွၤကပၢက့ၤပထံကီၢ်, ဒီးပဆၢမုၢ်လၢ်စ့ၢ်ကီးလၢပထံကီၢ်တဘ့ၣ်ညါအံၤကမူၣ်ကခုၣ်, ဒီးကစၢ်ဧၢ, နဆိၣ်ဂ့ၤဘၣ်စ့ၢ်ကီးဒ်ဒူဖိဒူသဝီလၢအပာ်အအိၣ်တ့ၢ်ဝဲအံၤသ့ၣ်တဖၣ်အံၤ, ကစၢ် ပကက့ၤအိၣ်ဘၣ်လၢပလီၢ်ကျဲသနၢၣ်ဒၣ်ဝဲ ဂ့ၤဘၣ်စ့ၢ်ကီး ကစၢ်ကတၢၢ်ထီၣ်န့ၢ်ပှၤတၢ်ဆိၣ်ဂ့ၤ သ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. တၢ်အဲၣ်ယွၤပၢ်သးဘိစီဆှံမူခိၣ်ပၢ်ဧၢ, ကစၢ်ဧၢ, နဆိၣ်ဂ့ၤဘၣ်စ့ၢ်ကီးဒ် သရၣ်သရၣ်မုၣ်သ့ၣ်တဖၣ် လၢအအိၣ်ဒၣ်လၢလံာ်စီဆှံကၠိသ့ၣ်တဖၣ်စ့ၢ်ကီး ကစၢ်နဆိၣ်ဂ့ၤဘၣ်အီၤ အဝဲသ့ၣ်တဖၣ် ကပှဲၤဒီးယွၤဘျုးအဘီၣ်တၢ်ဆိၣ်ဂ့ၤ, ဒီးလၢတၢ်ဖံးလိမၤဒိးတၢ်ပူၤစ့ၢ်ကီး ကစၢ်ကအိၣ်ဒီးအီၤ, ကစၢ်လဲၤတၢ်ဒီးအီၤ, ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. လီၤဆီဆီကစၢ်ဆိၣ်ဂ့ၤဘၣ်စ့ၢ်ကီးဒ် ပသရၣ်လၢအဒိၣ်အနီၢ်ကစၢ်ဒၣ်ဝဲ, တနံၤညါအံၤစ့ၢ်ကီး ပသ့ၣ်ညါဘၣ်စ့ၢ်ကီးလၢအဝဲကက့ၤထီၣ်ဆူက့ၤထီၣ်ဆူကၠိစ့ၢ်ကီးန့ၣ်လီၤ. လၢတၢ်က့ၤကျဲဒီတဘိညါစ့ၢ်ကီး ကစၢ်ယွၤကဆှၢအီၤ ကပူၤဖျဲးဒီးတၢ်ဘၣ်ဒိဘၣ်ထံး တၢ်တနါအကလုာ်ကလုာ် ဒီးကက့ၤဘၣ်ဆူကၠိဂ့ၤဂ့ၤဘၣ် ဒီးကဖံးလိမၤဒိးဘၣ်က့ၤကစၢ်ယွၤ အကလုၢ်ကထါဂ့ၤဂ့ၤဘၣ်ဘၣ် တုၤအကတၢၢ်ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် သရၣ်သရၣ်မုၣ်သ့ၣ်တဖၣ်လၢအသိၣ်လိနၢ်အုၣ်တၢ်လၢကၠိကိးဖျၢၣ်ဒဲးစ့ၢ်ကီး ကစၢ်ကအိၣ်ဒီးအီၤ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးထံၣ်ဘၣ်စ့ၢ်ကီးလၢမိၢ်လံာ်စီဆှံကၠိတနီၤစ့ၢ်ကီးန့ၣ် ဘၣ်ဖံးလိမၤဒိးတၢ် လၢအိၣ်လၢသ့ၣ်တဖၣ်အိၣ်ဝဲဒၣ်အသိးတနီၤစ့ၢ်ကီး ဘၣ်ဖံးလိမၤဒိးတၢ်စ့ၢ်ကီးအိၣ်ဝဲဒၣ်လၢ မဲာ်သကိးမဲာ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ကစၢ်မ့ၢ်ဘၣ်ဖံးလိမၤဒိးတၢ်ဒ်လဲၣ်ဒ်လဲၣ်ဘၣ်ဆၣ်န့ၣ် ကစၢ်ယွၤကအိၣ်ဒီးအီၤ, ဒီးကစၢ်ယွၤကပၢဆှၢဘၣ်အီၤဂ့ၤဘၣ် သ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. တၢ်ယွၤပၢ်သးဘိစီဆှံမူခိၣ်ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် တဂီၤညါအံၤ ပဝဲသ့ၣ်တဖၣ်လၢပဟဲဘူၣ်သကိးဘါသကိးတၢ်အပူၤစ့ၢ်ကီး ကစၢ်နကအိၣ်ဒီးပှၤ, ဒီးပဝဲသ့ၣ်တဖၣ်တဂၤဒီးတဂၤ ပတၢ်လိၣ်တၢ်မိၣ်န့ၢ်သးလီသ့ၣ်တဖၣ်စ့ၢ်ကီး ကစၢ်နမၤလၢထီၣ်ပှဲၤထီၣ်န့ၢ်ဘၣ်ပှၤ, ကသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. တၢ်ပၢ်သးဘိစီဆှံမူခိၣ်ပၢ် တနံၤမဲာ်ညါအံၤအတၢ်အိၣ်မူလၢပကအိၣ်မူဒီးပကထွဲထီၣ်ပခီၣ် လၢကျဲအဘၣ် သ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ပမဲာ်ချံအတၢ်ထံၣ်စ့ၢ်ကီး ကမ့ၢ်တၢ်ထံၣ်လၢအဂ့ၤအဘၣ်, ဒီးပသးအတၢ်ဆိကမိၣ်စ့ၢ်ကီး ကမ့ၢ်တၢ်လၢအဟဲခီဖျိအသးလၢကစၢ်ယွၤ, ဒီးပစုအတၢ်ဖံးတၢ်မၤစ့ၢ်ကီး ကပူၤဖျဲးဒီးတၢ်ဘၣ်ဒိဘၣ်ထံး တၢ်တနါကလုာ်ကဒိၣ် သ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. တနံၤမဲာ်ညါအံၤအတၢ်အိၣ်မူ ဒီးတနီၤစ့ၢ်ကီးလၢတၢ်လဲၤတၢ်က့ၤ, ဒီးတနီၤစ့ၢ်ကီးလၢတၢ်ဖံးတၢ်မၤ, ဒီးတနီၤစ့ၢ်ကီးလၢ တၢ်ဘၣ်ဟးတၢ်အပူၤစ့ၢ်ကီး တခါဘၣ်တခါစ့ၢ်ကီး ကစၢ်နကဆိၣ်ဂ့ၤဘၣ်အီၤ, ကစၢ်ကပၢဆှၢဘၣ်အီၤ ဂ့ၤဂ့ၤဘၣ် သ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. တနံၤမဲာ်ညါအံၤအတၢ်အိၣ်မူစ့ၢ်ကီး ပဒိးပၢဒိးအလီၢ်လၢကစၢ်ယွၤအစုပူၤန့ၣ်လီၤ. ကစၢ်ယွၤဆိၣ်ဂ့ၤဘၣ်ပှၤ ပၢပှၤဆှၢပှၤ အံးကွံာ်အီၣ်က့ၤပှၤ ဒ်ကစၢ်တၢ်ဘၣ်သးခဲလၢာ် ပဃ့ထီၣ်ကစၢ်သးဘိယ့ၣ်ၡူးခရံာ် ပဃ့ဒီးပစံးဘျုးနၤလီၤ. တၢ်အဲၣ်ယွၤပၢ်သးဘိစီဆှံမူခိၣ်ပၢ်ဧၢ, အၤမ့ၣ်. မူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်ကမၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါတနံၤတက့ၢ်. ပျၢ်လၢပကမၣ်ဒ်ပျၢ်ဝံၤပှၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးနဲၣ်ပှၤဆူတၢ်လ့ပစီပူၤတဂ့ၤ. မ့ၢ်ထုးကွံာ်လၢ်ပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီအိၣ်မုၢ်ဂီၤ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီ တၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, လၢဒုၣ်လၢဒုးပှဲၤဝဲဒၣ်ခီဖျိလၢပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိလၢကစၢ်ဖိမုၣ်ဖိခွါသ့ၣ်တဖၣ်အံၤအိၣ်လၢကစၢ်အမဲာ်ညါ, ဒီးဒိးပၢဒိးဆှၢသးလၢကစၢ်ကလုၢ်ကထါ ဒီးပျဲကစၢ်ကလုၢ်ကထါမူလၢအဝဲသ့ၣ်အပူၤ, တၢ်လဲၤတၢ်ဆူညါအံၤ, ကမ့ၢ်ပှၤလၢဘၣ်ဆိၣ်ဂ့ၤဆိၣ်ဝါ, ကမ့ၢ်ပှၤလၢမၤနံၤမၤနၢၤတၢ်, ကမ့ၢ်ပှၤသ့ၣ်တဖၣ်လၢ ကဲထီၣ်တၢ်အိၣ်မူလၢဒိထီၣ်ထီ, ဃုာ်ဒီးတနံၤညါအံၤ သူၣ်စၢ်သးဘီၣ်စၢ်တၢ်လၢသးစၢ်တၢ်အိၣ်ဖှိၣ်သရၣ်, ပှၤမၤသကိးတၢ်ကိးဒံနီၢ်ဂၤဒဲး လၢတဂီၤညါအံၤ လၢဘၣ်မူဘၣ်ဒါကိးဒံနီၢ်ဂၤဒဲး, ဃုာ်ဒီးလီၤဆီဒၣ်တၢ် အဖိခွါ အဲၣ်လသးလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, မ့ၢ်ပှၤသဘျ့လီၤ. ဘၣ်အိၣ်ယံၤဒီးမိၢ်ပၢ်လီၤ. ဆိၣ်ဂ့ၤအီၤ ဆှၢအီၤလၢအတၢ်အိၣ်တၢ်ဆိး လၢတၢ်ဖံးတၢ်မၤ ကမ့ၢ်ဖိခွါတဂၤလၢမၤဘၣ်ထွဲသးဒီးကစၢ်ယွၤထီဘိ, ဃုာ်ဒီးညါစ့သးဒူၣ်ဖိထၢဖိ, တနံၤညါအံၤပတံတံလၢ်ဒိၣ် လၢတၢ်က့ၤလီၤက့ၤလၢကၠိ အဲၣ်ထူတီဖံ လၢတၢ်က့ၤဆူသဝီဃုာ်ဒီး တနံၤညါအံၤကစၢ်ဖိမုၣ်ဖိခွါသ့ၣ်တဖၣ်လၢ အိၣ်ဒီးတၢ်ဘူၣ်ထီၣ်ဘါထီၣ်လၢဟါခီပိာ်မုၣ်ကရၢတၢ်ဘူၣ်တၢ်ဘါ ဃုာ်ဒီးဖိမုၣ်ဖိလၢ ကမၣ်စ့ၢ်ကီးအသးဆိၣ်ဂ့ၤအီၤ ကစၢ်အကလုၢ်ကထါလၢကတိၤတၢ် ခီဖျိကစၢ်ဖိမုၣ်ဖိခွါတဂၤဘၣ်တဂၤ, ယွၤအပှၤမုၣ်လၢတနံၤအံၤအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအလိၤ, ဃုာ်ဒီးကစၢ်ဖိမုၣ်ဖိခွါလၢဘူၣ်သကိးဘါသကိးတၢ်လၢ line ဖီခိၣ်လၢ Zoom meeting, Facebook Live Stream, YouTube, Telegram ကိးဒံနီၢ်ဂၤဒဲးအလိၤ, ဒီးကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးတၢ်သူၣ်လီၤသူၣ်ကျဲ တၢ်ကီတၢ်ခဲ ထံဒိၣ်သးစီၣ်သနံး ခဲလၢာ်ခဲဆ့အလိၤအံၤန့ၣ်, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. တၢ်ဘျုးကိးဂၤဒဲးကတုၤ